ဟါလၢအဂ့ၤ ဟါလၢအဂ့ၤ. စောင့်တာကြာပြီ မ့ၢ်ဧါ, တချုးဘၣ် တချုးဘၣ် မၤတၢ်မၤ, တချုးဘၣ် မ့ၢ်ချုးမးလီၤအဃိန့ၣ်နီၤ, အိၣ်ခိး, ကဲလဲၣ်, တၢ်ခါအံၤကွၢ်ယၤပှဲၤဂၤလၢတဖျါဘၣ်, န့ၣ် ဟါလၢအဂ့ၤကိးဂၤဒဲးနီၤ, Christmas ဝံၤလံနီၤ, အိၣ်တ့ၢ်က့ၤအဝဲဒၣ် New Year ဒံးနီၤ, အဃိန့ၣ် ပကဘၣ်ဟဲတဲတၢ်လီၤနီၤ, ပကဘၣ်တဲတၢ်လီၤ. ဘၣ်မနုၤအဃိသးလၢပကဘၣ်တဲတၢ်လဲၣ်န့ၣ် ပကဘၣ်တဲတၢ်လီၤ. ကၠီသိမါ နတလိၣ်ဟဲတဲဆဲးယၤဘၣ်နီၤဟူဧါ, နကတဲမနုၤလဲၣ်, ယကတဲတၢ်ဂ့ၢ်ဒီဒူၣ်မးနီၤ, ယကတဲတၢ်ဂ့ၢ်ဒီဒူၣ်ဒီထၢ. ဟုတ်ကဲ့ ဟုတ်ကဲ့နီၤ, okay. Okay နီၤ, ပကတဲတၢ်ကစီၣ်တစဲးဖိ, ပကတဲဆိတၢ်ဒုးသ့ၣ်ညါနီၤ, တၢ်ဘိးဘၣ်သ့ၣ်ညါတစဲးဖိနီၤ, တၢ်ဘိးဘၣ်သ့ၣ်ညါန့ၣ် ပသ့ၣ်ညါဘၣ်လၢအဝဲဒၣ်ဖုဘၣ်ဝါနီၤ, တအိၣ်လၢၤဘၣ်နီၤ, အဝဲတအိၣ်လၢၤဘၣ်နီၤ. အဃိသတးန့ၣ် အဝဲဒၣ်ပဒုးသ့ၣ်ညါဝဲဒၣ်ထံဖိကီၢ်ဖိကမျၢၢ် ဘၣ်ဆၣ်သနာ်က့ဒီး ယဆိကမိၣ်ဒုးပှၤအါဒံအါဂၤဒုးထံၣ်ဝဲဒၣ်လံနီၤ, အဝဲဒၣ်ပှၤဖးအီၣ်လၢ social media အပူၤအါမး, တဲမ့ၢ်ချ့ ဘၣ်လီၤအိၣ်ခိးတကဲလၢၤယၤ အဃိန့ၣ် အဝဲဒၣ်ဖုဘၣ်ဝါဒုး ဒ်သိးဒီးပထံၣ်ဘၣ်အသိးလီၤနီၤ, လၢတၢ်ကစီၣ်ပူၤမ့ၢ်ဂ့ၤ, လၢလံာ်ထုးထီၣ်မ့ၢ်ဂ့ၤ, လၢ social media အပူၤမ့ၢ်ဂ့ၤ, လၢ KIC မ့ၢ်ဂ့ၤနီၤ, အဝဲဒၣ် KIC ဒုးထံၣ်အဝဲဒၣ်တဲလီၤတၢ်တခါဝဲ KPTV ဘၣ်ဒီး ယဆိကမိၣ်အဝဲဒၣ်နာ်က့နီၤ, ဒုးသ့ၣ်ညါဒၣ်ကမျၢၢ်လၢအဝဲဒၣ် ဖုဘၣ်ဝါဒုးအဝဲတအိၣ်လၢၤဘၣ်နီၤ. အဝဲ အဃိန့ၣ် ပဒုးသ့ၣ်ညါဘၣ်က့ၤကမျၢၢ် ဘၣ်ဆၣ်သနာ်က့ဒီး သုတဘၣ်လိၣ်သးဆံးဘၣ်နီၤ, အဝဲဒၣ်ပထံၣ်ဘၣ်လၢဖုဘၣ်ဝါန့ၣ် ဟ့ၣ်လီၤသးလၢထံကီၢ်ဒီးပှၤကလုာ်အဂီၢ် တုၤလၢအဝဲသးပှၢ်, အဝဲတုၤလၢအသးပှၢ် တုၤလၢအသးသမူဟးထီၣ်တစု, အဃိန့ၣ် အဝဲကဲဒၣ်ခိၣ်နၢ်တဂၤလၢအဝဲလီၤပာ်ကဲနီၤ, အဃိန့ၣ် ပက အဝဲဒၣ် အဝဲအတၢ်လဲၤပူၤကွံာ်နာ်က့ ခီဖျိလၢအမူဒါလၢပှဲၤလံအဃိန့ၣ်နီၤ, အဃိန့ၣ် ပဒုးသ့ၣ်ညါဘၣ်ဝဲဒၣ်ထံဖိကီၢ်ဖိကမျၢၢ်ကိးဂၤဒဲးနီၤ, လၢဘၣ်ဃးဒီးဖုဘၣ်ဝါတၢ်ဂ့ၢ်တၢ်ခါန့ၣ် တၢ်ဘိးဘၣ်သ့ၣ်ညါနီၤ. ခံဆီတဆီဒုန့ၣ်နီၤ, ယကလဲၤဝဲဒၣ်လၢတၢ်ဆီၣ်ထွဲမၤစၢၤတစဲးဖိ, ဘၣ်မနုၤအဃိသးလၢပကလဲၤလၢတၢ်ဆီၣ်ထွဲမၤစၢၤလဲၣ်န့ၣ်နီၤ, ပကလဲၤလၢတၢ်ဆီၣ်ထွဲမၤစၢၤတစဲးဖိနီၤ, အဝဲဒၣ်ဘၣ်ဃးဒီးဝဲဒၣ်လၢနီၢ်လၢလၢ ဘၣ်ဃးဒီးဝဲဒၣ်လၢနီၢ်လၢ ဘၣ်တၢ် ဖဲလၢအဝဲဘၣ်လၢဝဲဒၣ် အဝဲဒၣ်သုးရ့ၣ် 12 အဘိတဂၤန့ၣ်မ့ၢ်နီၤ, ဘၣ်ဃးဘၣ်ဝဲဒၣ်လၢသုးခိၣ် အဝဲဒၣ် သုးရ့ၣ် 12 အဘိ လၢအဝဲခီၣ်တိာ်လၢသုးက့လွံၢ်ဟီၣ်ကဝီၤအပူၤန့ၣ်မ့ၢ်နီၤ, အဝဲဒၣ် အအဲၣ်ဒိးလၢယဖးဖျါထီၣ်န့ၢ်အီၤ အဝဲဒၣ်ပှၤကညီလၢဆီၣ်ထွဲမၤစၢၤတၢ်သ့ၣ်တဖၣ်နီၤ, ဘၣ်မနုၤအဃိသးလဲၣ် ခဲခဲအံၤန့ၣ် အဝဲတဲတၢ်တကဲဒံးဘၣ်, အဝဲတဲတၢ်တကဲဒံးဘၣ်အဃိန့ၣ်နီၤ ပက အဝဲဒၣ်တဲတကဲဒံးဘၣ်အဃိန့ၣ် ခဲခဲန့ၣ် ပကပာ်ဖျါထီၣ်ဝဲဒၣ်တစဲးတက့ၢ် အဝဲကထီတစဲးနီၤ တၢ်ပှၤကညီအါဒံဧါနီၤ. ဘၣ်ဆၣ်သနာ်က့ဒီး ပထံၣ်ဘၣ်စ့ၢ်ကီးလၢပှၤကညီဖိအါဒံအါဂၤန့ၣ်နီၤ အဝဲဒၣ်သူၣ်အိၣ်သးအိၣ်ဝဲဒၣ်အပှၤကလုာ်အပှၤကညီဖိလၢထံလီၢ်ကီၢ်ပူၤလၢလိၣ်ဝဲဒၣ်တၢ်ဆီၣ်ထွဲမၤစၢၤတကးဒံးဘၣ်န့ၣ် ဃုာ်ဒၣ်လၢအဝဲဒၣ်တၢ်ဘၣ်ဒိဘၣ်ထံးအဃိသတးန့ၣ် ပသးခုဒိၣ်မးတကးဒံးဘၣ်န့ၣ် အဝဲသ့ၣ်သူၣ်အိၣ်သးအိၣ်စ့ၢ်ကီးဒီးကမျၢၢ်နီၤ. ကမျၢၢ်လၢဘၣ်ဒိဘၣ်ထံးနာ်က့န့ၣ် အဝဲသ့ၣ်သူၣ် အဝဲဒၣ် အဝဲသ့ၣ်တသးပ့ၤနီၣ်တၢ်ဆီၣ်ထွဲမၤစၢၤဘၣ်မ့ၢ်နီၤ. အဃိန့ၣ် သးခုဒိၣ်မးနီၤ. အဝဲဒၣ်ပထံၣ်ဘၣ်လၢပပှၤကညီဖိသ့ၣ်တဖၣ်န့ၣ် အဝဲအတသးပ့ၤနီၣ်အပှၤကလုာ်ဘၣ် အိၣ်လၢထံတီၤလးလီၤ ဒုးဆိကမိၣ်ခဲလၢထံချၢကီၢ်ချၢလဲၤလဲၤလီၤနီၤ. အဃိန့ၣ်နီၤ What do you have to say to the ခိၣ်ဖးသီခါ? Soon, soon, soon it's coming. Thank you, thank you နီၤ. ဝဲဒၣ်ပတဲဒၣ်အံၤန့ၣ်မ့ၢ်နီၤ စကဲမုၢ်ကတဲဆိအကစၢ်တၢ်ဂ့ၢ်တၢ်ကျိၤတစဲးဖိ ကို Henry ကတော့ မပါသွားဘူး မပါသွားဘူးနော် ကို Henry ကတော့ မပါသွားဘူးနော် ကို Henry ကတော့ မပါသွားဘူးဆိုတော့ ကြားတော့ မကြားဘူးပေါ့နော် အခုလောလောဆယ်ကတော့ သွားတာကတော့ ဖာသောခါရယ် SCY ရယ် ပြီးတော့ အဲ့ဒီကိစ္စကို ကျမ ခဏကြာရင် ကျမ ပြောပြပေးမယ်နော် အဃိန့ၣ်နီၤ ယကတဲဘၣ်ဃးဒီးတၢ်ဆီၣ်ထွဲမၤစၢၤတစဲးဖိ ခီဖျိလၢအမၢယဖးအီၣ်ဒၣ်ညီဒီးနီတဂၤန့ၣ် အဝဲဒၣ်အတဲတကဲဒံးဘၣ်အဃိသတးန့ၣ်နီၤ ယကဖးချ့ချ့လီၤ ဘၣ်မနုၤအဃိသတးလဲၣ်န့ၣ်နီၤ အဝဲဒၣ် တၢ်ဆၢကတီၢ်တအိၣ်ဘၣ်မ့ၢ်နီၤ လၢယဂီၢ်တၢ်ဆၢကတီၢ်အိၣ်လၢပှဲၤလီၤ တနံၤညါအံၤန့ၣ် အဝဲဒၣ်မုၢ်ယဲၢ်နံၤခဲမုၢ်ဆ့ၣ်တမၤတၢ်မၤဘၣ်အဃိန့ၣ်နီၤ KTLA forever, thank you နီၤ Hello Sky Moon, hello wasted တိုးတက်န့ၣ် နီၤ အဝဲဒၣ် အဝဲကွဲးဒၣ်လၢလံာ်တဘ့ၣ်အပူၤန့ၣ် ကွဲးဒၣ်လၢ အဆိယစံးဘျုးဘၣ်ကစၢ်ယွၤလၢပာ်မူယၤဒီး ယစံးဘျုးဘၣ်စ့ၢ်ကီးသးပှၢ်စီၤဆၣ်ဖိခွံ လၢရဲၣ်ကျဲၤဒီးဃုန့ၢ်ယၤကျိၣ်စ့တၢ်မၤစၢၤလၢဒီပုၢ်ဝဲၢ်သ့ၣ်တဖၣ်လၢ အဝဲလၢကဘၣ်ဖျးယခီၣ်အဂီၢ်န့ၣ်လီၤ. မ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါကလီၤဘၣ်သုကိးဂၤဒဲးအလိၤန့ၣ်တက့ၢ်နီၤ. တၢ်တခါန့ၣ် အီၤဒ်န့ၣ် နီတဂၤလၢ နီတဂၤန့ၣ်မ့ၢ်လၢ နီၢ်ဖီဆှၣ်မူနီၤ အဝဲစံးဘျုးစံးဖှိၣ်ဝဲဒၣ်ပှၤကညီလၢ အဝဲဒၣ်မၤစၢၤအီၤလၢအဝဲကဘၣ်ဒိၣ်အခီၣ်န့ၣ်မ့ၢ်နီၤ. အဝဲသးအမံၤနီၤ အမံၤန့ၣ် အဝဲဒၣ် သးပှၢ်စီၤဆၣ်ဖိကွံနီၤ အဝဲဒၣ်အ dollar 30 နီၤ အ dollar 30 နီၤ, နီၣ်ဂ့ၤ အ dollar 40, နီၢ်ပှၢ် dollar 40, နီၢ်ဆၢကီၢ်ဂ့ၤ 30, စီၤမုၢ်တြီၤ တပီၢ် 50 dollar လဲလဲလီၤနီၤ. အဝဲဒၣ်စီၤဆၣ်ကပီၤ 40, စီၤကပၤအူ 40, စီၤသါထိလ့ 40, စီၤလၢၢ်ကိၣ် 20, စီၤပျ့ၣ် 20, စီၤထံကိၣ် 20, စီၤအဲၣ်ကလုာ် 20, စီၤဖုဝါ 20, စီၤကၠီပှၢ် 20, စီၤအ့မၠၣ် 20, စီၤလါကပီၤ 20, စီၤမ့ထူ 20, စီၤဖိဒ့ 20, စီၤမူဒ့ 20, နီၢ်ဖီဘိၣ် 10, နီၢ်လါဖိ 10, စီၤဘျုးမူ 10, စီၤနၢၤထီယဲၢ်ဘး, ခဲလၢာ်ပာ်ဖှိၣ်ဃုပီၢ်နွံဆံနီၤ, လဲၤကဒီးလၢအဝဲဒၣ်သီတကဘျံးနီၤ. သးပှၢ်စီၤဖိမူ 40, စီၤဒူဖျိစိ, စီၤဒူဖျိစိ 50, စီၤမီၤကၠံအီၤ 50, စီၤန့ၢ်စိ 20, စီၤဒါအဲၣ် 20, စီၤကီၢ်မူ 20, စီၤဟ့ၣ်ဘျုးဝါ 20, မုၢ်သဒါ 20, နီၢ်မၢ်အ့သ့ 30, စီၤစၢဘိၣ်စၢထူ 20, စီၤဖိဃု 20, စီၤပအံ 20, စီၤသးမ့ၣ် 20, မုၢ်ဂၤနိၣ်ဖိ 20, ဖံကျဲၣ် 10, သးမံ 10, နီၢ်မၢ်သီထူ 20, စီၤဆၣ် 10, စီၤပၢၢ်လၢာ် 20, စီၤဘၣ် 20, စီၤဂ့ၤထူ 20, စီၤထိဝ့ 20, စီၤဘံၣ် 25 အဝဲစီၤစၢန့ၣ် 20, စီၤပှ့ၤသၢမူ 50, စီၤထိ 50, ဖါတကံ 20, ဖါမီၤကဲ 20, စီၤသၢမုၢ် 20, စီၤကီၤလၤ 20, စီၤသးဂ့ၤ 20, စီၤမီၤဝါယဲၢ်ဘး, လါအ့မိၢ် 10, လါအ့ယံၤ 20, ခဲလၢာ်ပာ်ဖှိၣ်နွံပီၢ်လၢ 60 နီၤ, ခံကဘျံးအံၤန့ၣ်နီၤ, လဲၤဒၣ်လၢသီတကဘျံးဒီး, သးပှၢ်စီၤမုၣ်တဖျၢၣ်နီၤ, 50, စီၤအဲၣ်စ့ဝါမူ 50, စီၤယိၤၡူ 50, စီၤဒ့ကၠီၤ 50, နီၢ်ဝါ 50, စီၤကၠီလ့ၣ် 50, စီၤအ့လး 50, စီၤအဲၣ်ချ့ 20, စီၤဖိလး 20, နီၢ်ဖီလူၤလူၤ 20, စီၤထူ 20, သုးဒ့သၢ တပီၢ် 50, ခဲလၢာ်ပာ်ဖှိၣ်ယဲၢ်ပီၢ် 80, လၢအသီတကဘျံးနီၤ. သးပှၢ်နီၢ်သ့ဒီးမၤသီ 20, စီၤကၠီၤပီၤ 50, စီၤဖ့ဖ့ 40, စီၤလ့ကစၢၢ် 30, တ့ဒိၣ် 20, တၢ်တခါန့ၣ် ပာ်ဖှိၣ်န့ၣ် အဝဲတပီၢ် 60, တၢ်မၤစၢၤစ့ဒီး တၢ်မၤစၢၤစ့ dollar ပာ်ဖှိၣ်ခဲလၢာ်န့ၣ် တဒၣ်န့ၢ်ဝဲဒၣ် 2160 dollar ဒီးဆှၢလီၤန့ၢ်စ့ယိၤလၢ 744,418 ဘးန့ၣ်လီၤ. တၢ်တခါန့ၣ်လၢအဝဲလဲၤလၢနီၢ်လၢလၢအဝဲဘၣ်ဖၠးခီလၢအဝဲဘၣ်လၢဝဲဒၣ် KNU မ့ၣ်ပိၢ်န့ၣ်နီၤ, ဘၣ်တၢ်ဆီၣ်ထွဲမၤစၢၤအီၤ သုက့ၤကွၢ်ကဒါဖဲအံၤနီၤ, သုက့ၤကွၢ်ကဒါဖဲ တၢ်သ့ၣ်တဖၣ်အံၤန့ၣ်နီၤ, နကွၢ်စါ 20 ဂ့ၤ 10 ဂ့ၤ ယဲၢ်ဘးဂ့ၤ ဝဲပာ်ဖှိၣ်သးအါဘျီဒုန့ၣ် အဝဲကဲထီၣ်ထံလဲၣ်, ခံမၢဘျဲၣ်. အဃိန့ၣ် ပဝဲဒၣ်ပှၤန့ၣ် ပလိၣ်ဘၣ်ထဲလၢပပှၤကလုာ်ဘၣ်အိၣ်ဃူအိၣ်ဖိးလီၤ. ပတလိၣ်ဘၣ်လၢပပှၤကလုာ်သ့ၣ် အဝဲဒၣ် အဝဲပကတဲလဲၣ် အိၣ်အစးအါ ပတခွဲးဆါဘၣ်. နကွၢ်စါဝဲပာ်ဖှိၣ်သးညါန့ၣ် 50 အတပီၢ်သ့ၣ်တအိၣ်ဘၣ်နီၤ, အါလၢ 50 အါလၢ 20 အါလၢ 40 ဘၣ်ဆၣ်သနာ်က့န့ၣ် တုၤလၢပမ့ၢ်ဃူပမ့ၢ်ဖိးန့ၣ် အဝဲဒၣ်ကဲထီၣ်က့ၤထဲလဲၣ်, ဝဲကဲထီၣ်က့ၤတၢ်ဖးဒိၣ်တခါန့ၣ်ထံဧါနီၤ. အဃိန့ၣ် အဂ့ၤဒိၣ်မး, သးခုစံးဘျုးဘၣ်နသုကိးဂၤဒဲးဒီး ကစၢ်စ့ၢ်ကီးသးစံးဘျုးဘၣ်နသုကိးဂၤဒဲးလီၤနီၤ. ခဲခဲအံၤန့ၣ်နီၤ ယကလဲၤကဒီးလၢအဝဲဒၣ် အဝဲ တၢ်ကစီၣ်လၢအဝဲဒၣ်စ့မၤဘူၣ်လၢအသီတခါလၢအမ့ၢ်ဝဲဒၣ်ဘၣ်တၢ်ဟ့ၣ်မၤဘူၣ်ဒၣ်ဖုဘၣ်ဝါ အဝဲဒၣ် တလါမ့ၢ်နီၤ, အတလါပှ့ၤ, အတလါပှ့ၤန့ၣ် အဝဲဒၣ်ပကတဲလဲၣ် အိၣ်ဝဲဒၣ် 115,000 ပီၢ်န့ၣ်နီၤ, နီတဂၤ အိၣ်လၢ Massachusetts အဝဲ Facebook မံၤလၢဖိစ့န့ၣ် အမၤစၢၤဝဲဒၣ်ဖုဘၣ်ဝါအတလါအပှ့ၤလၢလၢပှဲၤပှဲၤနီၤ. တၢ်တခါန့ၣ်ဟီဒ်န့ၣ် ယအဲၣ်ဒိးတဲဖျါထီၣ်ဝဲဒၣ် ဒီးတကးဒံးဘၣ်န့ၣ်နီၤ, ခဲခဲအံၤန့ၣ်နီၤ အဝဲဒၣ် အဝဲ ယဲယကစၢ်ဒၣ်ဝဲ ပမၤတဘၣ်ဘၣ်နီၤ, ပမၤသ့တစဲး ပဘၣ်မၤတစဲးလီၤ. ယဲယကစၢ်ဒၣ်ဝဲစ့ၢ်ကီး အဝဲဒၣ်ယ တနံၤညါအံၤလၢသုးက့ဃုတကပၤနီၤ, သုးက့ဃုတကပၤ ပှၤ သုးမုၢ်သံၣ်ဘိအဖိအမါလၢဟးစံၣ်မှံဟးဖျိး လၢအမ့ၢ်ဝဲဒၣ်ပကတဲလဲၣ်ဖုချၢၣ်အတၢ်ဂ့ၢ်တၢ်ကျိၤနီၤ. လၢအမ့ၢ်ဝဲဒၣ်ဖုချၢၣ်, လၢအမ့ၢ်ဝဲဒၣ်ဖုချၢၣ်သ့ၣ်အတၢ်ဂ့ၢ်တၢ်ကျိၤ အဲၣ်စ့ဝါသ့ၣ်တဖၣ်အတၢ်ဂ့ၢ်တၢ်ကျိၤလၢက့ၤနုာ်လီၤလၢ KNLA တဖၣ်သ့ၣ်စ့ၢ်ကီးန့ၣ်နီၤ, အပျဲၢ်တနီၤနီၤန့ၣ် နဘၣ်သးပိာ်ဝဲဒၣ်သ့ၣ်ခံဘၣ်ဒီး စံၣ်ဖျိးဝဲဒၣ်အိၣ်ဒီးဟဲက့ၤကဒါလၢ KTLA အိၣ်, ဒီးပမ့ၢ်ဘၣ်တဲလၢဖုချၢၣ်အဝဲသုးရ့ၣ်သုးဒ့လၢလၢဝဲက့ၤလီၤဝဲဒၣ်န့ၣ်နီၤ, အဝဲအခီၣ်ထံးဒုးဝဲကဆိကမိၣ်ဝဲဒၣ်လၢ Oh thank you, thank you နီၤ, ဝဲကဆိကမိၣ်ဝဲဒၣ်လၢအပျဲၢ်ဒုး အဝဲဒၣ်ပကတဲလဲၣ်နီၤ, ပှၤကညီခဲခဲအံၤ ဝဲကဲသုးနာ်က့ တမ့ၢ်ကဲသိးဒီးလၢ အမဲာ်သၣ်ချံဘံၣ်ဒီးအနၢ်တအၢတမ့ၢ်ဘၣ်ဒ်ဧါနီၤ. အဃိန့ၣ် တၢ်မ့ၢ်တၢ်တီန့ၣ် တၢ်မ့ၢ်တၢ်တီလီၤ. အဃိသတးန့ၣ် ပှၤကညီအါဒံအါဂၤန့ၣ် ပဲာ်ထံနီၤဖးဝဲဒၣ်သ့ၣ်ညါဝဲဒၣ်အဃိန့ၣ်နီၤ, ဖုချၢၣ်န့ၣ် လၢအခီၣ်ထံးန့ၣ် အဝဲဆိကမိၣ်ဒၣ်လၢအပျဲၢ်န့ၣ်ကပိာ်ခံကိးဂၤဒဲးလီၤ အမ့ၢ်က့ၤန့ၣ်, ဘၣ်မနုၤဃိသးလဲၣ် အဝဲကဲအခိၣ်အနၢ်အဃိန့ၣ်နီၤ. ဒီးလၢတၢ်တခါန့ၣ် အဖီခိၣ်န့ၣ် ပမ့ၢ်ဘၣ်က့ၤကွၢ်ကဒါန့ၣ် အပျဲၢ်န့ၣ်တပိာ်ခံဘၣ်အိၣ်ဒီဒူၣ် ဒီးအပျဲၢ်လၢအိၣ်တ့ၢ်က့ၤအီၤလီၤန့ၣ် ထဲဃိးဂၤလီၤ. လၢဃါဃၢၤဒုန့ၣ် စံၣ်မှံဟးဖျိး. အဃိသတးန့ၣ် လၢအဝဲသ့ၣ်ဟဲက့ၤထီၣ်ကဒါလၢ KTLA တၢ်ကရၢကရိအပူၤန့ၣ်နီၤ, အဝဲဒၣ်အဖိဘၣ်ဟဲက့ၤထီၣ်လၢအဖိအမါသ့ၣ်အိၣ်မတၤဒ်န့ၣ်အိၣ်အဃိန့ၣ်နီၤ, အဝဲဒၣ်ပဝဲ ယဆီၣ်ထွဲမၤစၢၤဝဲဒၣ်စ့ dollar 100,000 နီၤ, လၢတၢ်အီၣ်တၢ်အီအဂီၢ်လၢသုးဒ့သုးရ့ၣ်လၢအဝဲဒၣ် KTLA အဖိအမါလၢအဝဲဒၣ်ဘၣ်ဟးက့ၤဘၣ်ကီဘၣ်ခဲသ့ၣ်တဖၣ်န့ၣ်နီၤ. အဃိန့ၣ် တၢ်တခါန့ၣ် အဝဲဒၣ်ယမၤစၢၤအဝဲသ့ၣ် 100,000 မ့ၢ်နီၤ, အဝဲဒၣ် ဒီးပဝဲဒၣ်ယကဖးအါထီၣ်ကဒါတၢ်ဆီၣ်ထွဲမၤစၢၤလၢအဝဲဒၣ် စ့တနီၤဒ်နီၤ ကဆှၢလီၤလၢထံဆဲးမဲာ်ယွၤအိၣ်လၢသုးက့လီၢ်ခၢၣ်သးသ့ၣ်အိၣ်ခဲကမၣ် အဝဲဒၣ်ပှၤကဆှၢန့ၢ်ယၤ receipt အိၣ်ဒီးအဃိန့ၣ် လၢခံတနံၤမးယကတဲကဒါနီၤ. Can you share a little bit more about Pathoka? Of course. Just give me a second, okay? အဝဲဒၣ် အဃိသတးန့ၣ်နီၤ, အဝဲယကတဲဘၣ်ဃးဒီးတၢ်ဆီၣ်ထွဲမၤစၢၤလၢဝဲဒၣ်န့ၣ်ဟီဒုန့ၣ် ယမ့ၢ်ဒိးန့ၢ်ဘၣ် receipt လီၤတံၢ်လီၤဆဲးမးန့ၣ် ယကတဲမ့ၢ်နီၤ. တၢ်တခါအံၤဟီဒုန့ၣ် တၢ်ပာ်ဖျါထီၣ်လၢတနံၤညါအံၤနီၤ. တၢ်ပာ်ဖျါထီၣ်ဘၣ်ဃးဒီးတၢ်ဆီၣ်ထွဲမၤစၢၤလၢပထံလီၢ်ကီၢ်ပူၤလၢ KTLA နီၤ. အဝဲတမံၤဂ့ၤတမံၤဂ့ၤ ဒီပုၢ်ဝဲၢ်သ့ၣ်နီၤ, သုတဘၣ်သးပ့ၤနီၣ်စ့ၢ်ကီးသုပုၢ်သုဝဲၢ်လၢအိၣ်လၢသုးက့တၢတုၤလၢသုးက့သၢတဂ့ၤ. တၢ်လၢသုးက့တၢတုၤလၢသုးက့သၢန့ၣ် နမ့ၢ်ဘၣ်ကွၢ်န့ၣ် အဝဲကဲဒၣ် အဝဲသ့ၣ်ခးပယီၤလၢတုၤလီၤတီၤလီၤ တမ့ၢ်စ့ၢ်ကီးပှၤကညီအဝဲသ့ၣ်တဖၣ်န့ၣ် ခးပယီၤလၢအီၣ် ပလဲၤမၤအီၣ်တၢ်ပၢၢ်ဆၢတမ့ၢ်ဘၣ် ပှၤတဒူၣ်န့ၣ်နီၤ. နမ့ၢ်ဘၣ်တဲန့ၣ် သုးက့တၢခံသၢန့ၣ် တၢ်ဆီၣ်ထွဲမၤစၢၤလဲၤလီၤစှၤလီၤ. အဝဲသ့ၣ်ဘၣ်မနုၤအဃိသးလဲၣ် အဝဲသ့ၣ်န့ၣ် အတကွၢ်ဘၣ် အဝဲသ့ၣ်န့ၣ်တကွၢ်ဘၣ်. အဝဲသ့ၣ်ဒုးတၢ်န့ၢ်နာ်က့န့ၣ် ပှၤတဲလီၤလၢသုးက့သၢမၤန့ၢ်တၢ်, သုးက့သၢအဝဲဒၣ်ဟဒုးန့ၢ်တၢ်ဝံၤလီၤဝံၤလီၤ. အဝဲသ့ၣ်န့ၣ်တကွၢ်လၢ social media အပူၤ အဃိန့ၣ် တၢ်ဆီၣ်ထွဲမၤစၢၤတလဲၤဘၣ်. ဒီးတကးဒံးဘၣ်န့ၣ် အဝဲသ့ၣ်န့ၣ် အီၣ်ဖှီၣ်ယာ်ဖှီၣ်အံၤတဲနၤ, ခးကျိန့ၣ် ခးတထံၣ်ဘၣ်တီၢ်အခံ ခံထံၣ်သၢထံၣ်မး ခးန့ၢ်တထံၣ်ဒံး. အဃိသတးန့ၣ် ပမ့ၢ်ဘၣ်ကွၢ်ကဒါန့ၣ်နီၤ, ပမ့ၢ်ဘၣ်ကွၢ်ကဒါက့ၤန့ၣ် Brother is coming, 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 come on. အဃိန့ၣ် အဝဲဒၣ်ပမ့ၢ်ဘၣ်ကွၢ်ကဒါန့ၣ် အဝဲဒၣ်ပယအဲၣ်ဒိးတဲဘၣ်သးလၢဘၣ်ဃးဒီးတၢ်ဆီၣ်ထွဲမၤစၢၤတကပၤဃီဒုန့ၣ်နီၤ အဝဲ ပတၢ်လၢ KTLA KNLA န့ၣ် မ့ၢ်ဝဲဒၣ်တၢ်တမံၤဃီလီၤ. တမ့ၢ်လၢပခွဲးဆါဒုးခွဲးဆါ အဝဲဒၣ် အဝဲအဒၢဘၣ်. ဘၣ်မနုၤလၢပတခွဲးဆါဘၣ်လဲၣ်န့ၣ် အဝဲကဲထီၣ်ပှၤကညီဒ်သိးလီၤ. အိၣ်ထီၣ်တၢ်တမံၤလၢအခိၣ်နၢ်တနီၤနီၤ တၢ်ထံၣ်တဒ်သိးအဃိန့ၣ် လဲၤသကိးတသ့ဘၣ်လီၤ. တၢ်ခါလဲၤသကိးတသ့ တကဲဒုးသကိးတသ့လီၤ. မ့တမ့ၢ်လၢတၢ်သူၣ်က့ၣ်သးကါလီၤသးအဖီခိၣ်ဘၣ်န့ၣ်နီၤ. အဃိန့ၣ်နီၤ သုးက့တၢတုၤလၢသၢ ပှၤကညီလၢအိၣ်လၢသုးက့တၢဒီး နီၣ်ဘၣ်ယ့ၢ်သုသုးက့တၢယ့ၢ်, သုမ့ၢ်အိၣ်သုးက့ခံဒီး နီၣ်ဘၣ်သုသုးက့ခံယ့ၢ်နီၤ, သုမ့ၢ်အိၣ်သုးက့သၢဒီး သုနီၣ်ဘၣ်သုးက့သၢယ့ၢ်နီၤ, သုမၤဒီး သုဟးဆီၣ်ထွဲမၤစၢၤလၢ စံးဘှါယ့ အဝဲဒၣ်ယလဲၣ် စံးဘှါယ့ army အဝဲဒၣ် လဲၤဒုးတၢ်တဝီ လဲၤခးတၢ်တထံၣ်ပာ်ထီၣ်လၢလဲခိၣ် လဲၤခးတၢ်တထံၣ်ပာ်ထီၣ်လၢလဲခိၣ် ဝံၤလီၤဒုဒီး မၢပှၤဆီၣ်ထွဲ ပှၤဆီၣ်ထွဲလီၤဒု မၤကြီတၢ် တသ့ၣ်ညါတၢ်ဘျၢတၢ်ဖှိၣ်ဘၣ် အုၣ်ပှၤတဒူၣ်န့ၣ်ဟီ ဘျုးအဖှိၣ်တအိၣ်ဘၣ်န့ၣ်. အဃိန့ၣ် ဒီပုၢ်ဝဲၢ်သ့ၣ် ပကတဲပၠးသုတၢ်တခါန့ၣ် ကနၣ်မ့ၢ်ၡံ အဃိန့ၣ် ပှၤအိၣ်ဒံးတနီၤအံၤ အဝဲဆိကမိၣ်တၢ်လၢ ယထံၣ်န့ၣ်တခါ အဝဲတဂ့ၤအါအါဘၣ်နီၤ. Your internet connection, your internet connection ယသးအံၤန့ၣ်အီၤတကဲလၢၤဘၣ်လံ. မၤဂ့ၤသးတၢ်ဖိခိၣ်ဘၣ်ကဲ ပမ့ၢ်တဲတၢ်တစဲးတမှဲၤဒီး ပသးကဂ့ၤဘၣ်. အဝဲန့ၣ် ဘၣ်မၤဂ့ၤသးတၢ်အိၣ်ဖျါ မၤဂ့ၤသးဆိတၢ်ဖိ ပကအီလီၤဆိပထံ ဝဲဒၣ် ကယဲၢ်အလးဒီး ဟာ တစ်ခုတည်းရှိပါတယ် ဟုတ်တယ်လေ ကယဲၢ်အလးဒီးကတော့ တစ်ခုပဲပေါ့ ဒါပေမဲ့ လူက ဟို အမြင်မှ မတူတာ သူတို့ အမြင်မှ မတူတာ အမြင်မှ မတူတော့လည်း လမ်းတစ်လမ်း သွားလို့ မရဘူးလေ ကိုယ့်လမ်းကိုယ်သွားပေါ့ မဟုတ်ဘူးလား အဃိန့ၣ် ယအဲၣ်ဒိးတဲဘၣ်သးပှၤကညီတနီၤနီၤ Your connection is poor. Of course, my connection is poor. I don't know what happened. အဃိန့ၣ်နီၤ ယအဲၣ်ဒိးဟဲတဲဘၣ်ဃးဒီး ပှၤဟး post လီၤယတၢ်ဂီၤ, သုဟး post လီၤယတၢ်ဂီၤနာ်က့ အဝဲဒၣ်ယတစ့ၢ်ဝံၤစါဘၣ်. နသုဆိကမိၣ်န့ၣ် အီ စကဲမူ ယမ့ၢ်မၤယကဲအံၤန့ၣ် စကဲမူန့ၣ် ထီၣ်လဲခိၣ်တဘူၣ်ဘၣ်. ဒီးစကဲမူတဂၤဝဲအံၤန့ၣ် အမ့ၢ်လီၤတဲာ်လၢလဲခိၣ်န့ၣ် KTLA န့ၣ် လီၤတဲာ်လံဆိကမိၣ်နီတဘျီဘျီတဂ့ၤ. ယတၢ်အိၣ်မူမ့ၢ်နီၤ, တၢ်ဖံးတၢ်မၤလၢယမၤန့ၣ် လီၤတံၢ်လီၤဆဲးလီၤ. နဟူဧါ, တၢ်ဖံးတၢ်မၤလၢယမၤန့ၣ် လီၤတံၢ်လီၤဆဲးလီၤ. ကျိၣ်စ့တၢ်မၤစၢၤ ယထုးအီၤလၢထၢၣ်ပူၤ ယတတဲဘၣ်. ဘၣ်မနုၤအဃိသးလဲၣ်. တၢ်မၤလၢယမၤန့ၣ် ယအဲၣ်ဒိးမၤလၢဖျိဖျိဖျါဖျါပျီပျီရှဲရှဲအဃိန့ၣ် နသု ပှၤကညီတနီၤနီၤန့ၣ် ဟးဆှၢန့ၢ်လိာ်သး ကဲသိး ယကတဲဖဲစီၤထူန့ၣ်, အဝဲဟးလူၤတဲပၠးပှၤညီ တဲဒၣ် စကဲမူန့ၣ် တဲသးဒိးန့ၢ်ဘၣ်တၢ်ဂီၤတၢ်ဖှီၣ်လၢပှၤပိာ်တ့ၢ်ပိာ်ခွါဒ်အံၤဒ်နုၤ တဲဝဲဒၣ်, သးအဝဲဒၣ် အမ့ၢ်တဲဆါဒံးသုးခိၣ်အဲၣ်စ့ဝါလၢဖးသီခါန့ၣ် တဲဒၣ် သးကရှဲပၠးသးအိၣ်လၢသးထီၣ်သးထး ကတဲနၤစီၤထူ, ထီၣ်ထါသ့ၣ်တဖၣ်န့ၣ် ပျၢ်လီၤခီ, တဲခီ, ယတစ့ၢ်ဝံၤစါ, ယတစ့ၢ်ဝံၤစါဘၣ်. ထီၣ်ထါလၢအိၣ်ဒီးနၤန့ၣ် တဲခီ ယဲယၤန့ၣ်တည့တၢ်ဘၣ်. နဟူဧါ, နကဟဲဆ့ဆီယၤလၢယတၢ်ဂီၤ ယတၢ်ဖှီၣ်ဝံၤလီၤ သုကဟး edit ထီၣ်တၢ်ဂီၤလၢယၤလၢခရဲစိသ့ၣ်တဲဒၣ်ဘျီဒုန့ၣ် ယဒိးန့ၢ်ခရဲစိလၢယလံၣ်သ့ၣ်မတၤဒ်တၢ်တဒူၣ်န့ၣ်မး, မၤခီ, ကယဲၢ်မ့ၢ်ယတၢ်ဂီၤတၢ်ဖှီၣ်လၢနသုဟး edit မ့ၢ်ဂ့ၤ အနီၢ်ကီၢ်မ့ၢ်ဂ့ၤ ပာ်လီၤခီ စကဲမူတခဲဘၣ်. တၢ်ဖံးတၢ်မၤလၢယဆၢထၢၣ်လၢ KTLA ဝဲန့ၣ် ယဟ့ၣ်လီၤယ body ယဟ့ၣ်လီၤယသးသမူဒီတဖျၢၣ် ဖဲသုကမၤ ယတခဲဘၣ်. နၢ်ပၢၢ် ပှၤကညီအါဒံအါဂၤလၢ KNLA န့ၣ် ဆိကမိၣ်ဒၣ် အိ စကဲမူ အဝဲဒၣ်အဂ့ၢ်အကျိၤဖျါထီၣ် အမၤသးကကဲအံၤကကဲန့ၣ် ယကတဲသု ဂုာ်ကျဲးစၢးမ့ၢ်အါ, ယဟဲအိၣ်ကီၢ်တဘ့ၣ်ကီၢ်မနုၤလဲၣ်သုသ့ၣ်ညါ, ဟါ စကဲမူမ့ၢ်တဲဆါဒံး အဲၣ်စ့ဝါလၢဖးသီခါန့ၣ် သးကမၤဒ်အံၤဒ်နုၤ ဝဲဒၣ်ပှၤန့ၣ်မး ပတဲတၢ်ကစီၣ် ပတဲတၢ်ကစီၣ်လီၤ. ပထံၣ်ယဲန့ၣ် ပထံၣ်ယဲန့ၣ် ဒီးပဆိကမိၣ်လၢကျဲဝဲန့ၣ်အဘၣ်န့ၣ် ပဂဲၤဆၢထၢၣ်ပလဲၤဒူဒူလီၤ. ဖဲန့ၣ်သုကမၤဟးဂီၤယၤ နဝါ ယဟးဂီၤတန့ၢ်ဘၣ်. ဂုာ်ကျဲးစၢးမ့ၢ်အါ, သုကဟးရှဲယတၢ်ဂီၤမ့ၢ်ဂ့ၤ, သုကဟးရှဲမတၤဒုမ့ၢ်ဂ့ၤ, ယတခဲဘၣ်. ယတခဲဘၣ်. နသုဆိကမိၣ်နဲလၢအဝဲဒၣ် အိ စကဲမူကလီၤတဲာ်ဒုး KTLA ဆိကမိၣ်နီတဘျီတဂ့ၤ. စကဲမူကဟဲထီၣ်ပၠးနၤ, စကဲမူမ့ၢ်ချုးတမံးနံး ကဟဲထီၣ်ပၠးနၤ လၢလဲၤခိၣ်တမံးနံးဒံး နဝါ ကိးတဂ့ၤ, ကိးနီၢ်ကစဲးတဂ့ၤ. သုတလိၣ်ကိၢ်ဘၣ်. စကဲမူန့ၣ်တလီၤမၢ်လၢလဲၤခိၣ်ဘၣ်. ဖဲသုကဆ့ၣ်ဆၣ်အီၤ, ဖဲသုကမၤဟးဂီၤ, အတဟးဂီၤဘၣ်. တၢ်ပှၤကညီခဲလၢာ်န့ၣ်မး လိၣ်အကစၢ်လီၤ. နဝါ နတလိၣ်ဟးဆၢန့ၢ်ပှၤကညီမတၤဒုဘျီတခါ လိၣ်ဆ့ၣ်ဆၣ်အီၤစကဲမူန့ၣ် တၢ်လၢစကဲမူန့ၣ် အဝဲဒၣ်ခဲခဲအံၤန့ၣ် အိၣ်လၢယစုပူၤမတၤဒု ဆိကမိၣ်တဂ့ၤ. ယတအိၣ်လၢအဝဲဒၣ် ပှၤကညီလၢကူၣ်ထီၣ်ဖးလီၤတၢ်အၢတၢ်သီတဒူၣ်န့ၣ် အစုပူၤနီတဂၤဘၣ်. သုဘၣ်သးမၤယၤပိၢ်စၢ်ယဲလဲၣ် မၤ ယ body ယမိၢ်ပှၢ် ယနီၢ်ကစၢ် ယသးသမူခဲလၢာ်န့ၣ် ယအးလီၤလၢအဝဲဒၣ် ယ KTLA အသုးမုၢ်သံၣ်ဘိခဲလၢာ်လီၤ. နသုမ့ၢ်တဲအၢကဟၢ ပကမၤန့ၢ်ထံကီၢ်ဘၣ် ကဟ့ၣ်လီၤ independent ပကလဲၤလၢ independent ကျဲ ပလိၣ်ဘၣ်စကဲမူတဂၤလီၤန့ၣ် စကဲမူကဟ့ၣ်လီၤသးသမူဒီတဖျၢၣ်ဒံး ဂုာ်ကျဲးစၢးမ့ၢ်အါမၤဟးဂီၤ နဝါ မ့ၢ်ဟးဂီၤဝဲန့ၣ်မး တၢ်တဟါညါထဲထီၣ်လဲခိၣ်ဘၣ် နၢ်ပၢၢ်ဧါ. ပှၤကညီလၢ ဆိကမိၣ်လၢစကဲမူန့ၣ် ဟဲထီၣ်လဲခိၣ်တဘူၣ်ဘၣ်တဒူၣ်န့ၣ် နသုဂီၢ် နဝါ ယစ့ၢ်ကီးသုကိးဂၤဒဲးလီၤ. ဝံၤန့ၣ်ဖးသီခါတဂၤန့ၣ်နာ်က့ ပှၢ် ဟးရှဲန့ၢ်ပှၤကညီတၢ်ဂီၤလၢအံၤလၢန့ၣ် တဲနၤဖးသီခါ ပှၤကညီယဲယဲယၤန့ၣ်မး ယတဟးလံၣ်အီၣ်ပှၤကျိၣ်ပှၤစ့ဘၣ်. ယတဟးလံၣ်အီၣ်ပှၤကျိၣ်ပှၤစ့ဘၣ် နီတစဲးဘၣ်. ဒီးယတအီၣ်ပှၤဘျုးဘၣ်. ဒီးယတဟးဃုထၢတၢ်ဆီၣ်ထွဲမၤစၢၤဘျီဒ်န့ၣ် ယကက့ၤအိၣ်လၢယမါဖိသၣ် ဘၣ်ဒီးယကဲဘၢယမါဘျီ ယဟးလံၣ်လီၤသးလၢလဲခိၣ်လဲ ယတမၤဘၣ်. တမ့ၢ်ဘၣ်. ဝဲဒၣ်ပှၤပမၤဘူၣ်ပတဲဘူၣ် ပမ့ၢ်မၤပတဲလၢပမၤလီၤ. ပမ့ၢ်တမၤပတဲလၢပတမၤလီၤ. ပှၤမ့ၢ်တနာ်ဘၣ် ပတခဲဘၣ်. နဲနၤဟီဒ်န့ၣ် အိၣ်လၢသဲးသ့ၣ်လၢထးခဲလၢာ်ကၠီပျီန့ၣ် နကအဲၣ်ဒိးလံၣ်တၢ်ဒံး ယကတဲနၤဖးသီခါ, နတလိၣ်နီၢ်ဆိဟးဆၢန့ၢ်ပှၤကညီမတၤဒုဘၣ်. တၢ်လၢပှၤဘၣ်သးမၤဟးဂီၤနၤမ့ၢ်ဂ့ၤ, နတၢ်ဂီၤထီၣ်လၢလဲခိၣ်န့ၣ် ပှၤထံၣ်ကိးဂၤဒဲးလီၤ. နဟါ, ကယဲၢ်မ့ၢ် KTLA နတလိၣ်ဟးဆၢဘၣ်, ပှၤထံၣ်လၢာ်လံ. အဃိန့ၣ် ယကတဲနၤဖးသီခါ နဟါ, လၢ ဂုာ်ကျဲးစၢးမ့ၢ်ဆူၣ်, နဟါ, ဂုာ်ကျဲးစၢးမ့ၢ်ဆူၣ်ခီလၢသုကဟးဂီၤလၢယကလီၤမၢ်လၢလဲခိၣ်န့ၣ် ဆိကမိၣ်နီတဘျီတဂ့ၤ. ယဟဲအိၣ်ထံကီၢ်ဝဲထံကီၢ်မနုၤလဲၣ်န့ၣ် သုသ့ၣ်ညါလီၤသုသး. မ့ၢ်ဝံၤန့ၣ် တိၢ်နီၣ်ဃာ်နီၤ, ဖဲလၢသုးခိၣ်အဲၣ်စ့ဝါပာ်ထီၣ်ဝဲဒၣ် အဝဲဒၣ်အသုးကျိၤဘၣ်တဖျၢၣ်န့ၣ် အ last name န့ၣ် တဖျၢၣ်ဃီလၢဖးသီခါအမါဖိသၣ် last name လီၤ. အဃိန့ၣ် သုမ့ၢ်ဆၢက့လၢဖးသီခါ ကဲသုးခိၣ်အဲၣ်စ့ဝါအအိၣ်န့ၣ် ပလီၢ်သုသး, မ့ၢ်ဖးသီခါအမါဖိသၣ်ကအီၣ်ဧါ, မ့တမ့ၢ်ဘၣ်အဝဲက့န့ၣ် ကလဲၤဖဲလဲၣ်န့ၣ် ပှၤတသ့ၣ်ညါနီတဂၤဘၣ်. အဃိန့ၣ် အအံၤ internet ဖှီၣ်သံတဖျၢၣ်အံၤ search တၢ်တန့ၢ်နီတမံၤဘၣ်. အ အံၤန့ၣ် ဖါသီခါတဲဒီးတၢ်ပိာ်မုၣ်ဒုန့ၣ် အကလုၢ်လဲၤလဲၤလီၤအံၤ န့ၣ် နဘၣ်သးလံၣ်အလၢ live ခိၣ်ဒံး, ဟါ, လဲၤဟးဝဲဒၣ်နကစၢ်အီၤဒု နဟးလံၣ်အလၢ live ခိၣ်, မ့မ့ၢ်ပှၤကညီဟီဒု နကဟးဆှၢပှၤလၢလၢန့ၣ်လၢလၢန့ၣ် နဆိကမိၣ်ပှၤကဟးဆိကမိၣ်ကဲအံၤ, တဲနၤဖါသီခါ, ယမ့ၢ်ဟးဂီၤ ယဟးဂီၤလၢနမဲာ်ညါဒံး, နဟါ, နတလိၣ်ပာ်ထီၣ်ထီလီၤနသးဘၣ်. တၢ်သးဖါ, ယကပျးသုဖါသီခါ, အဝဲဒၣ်တၢ်ပိာ်မုၣ်တဂၤန့ၣ် အမံၤ last name လၢဖါသီခါသုးကျိၤ သုးခိၣ်အဲၣ်စ့ဝါသုးကျိၤအဘၣ်, last name န့ၣ် တဖျၢၣ်ဃီန့ၣ် တိၢ်နီၣ်လီၤသုသး, လၢညါခါဖါသီခါဃ့ဘၣ်ယတၢ်မၤစၢၤတဘျီန့ၣ် နာ်က့ အမၢယဆၢက့ပလီၤ ဆၢလၢအတၢ်ပိာ်မုၣ်အမါဖိသၣ်န့ၣ်လီၤ, န့ၣ်အဝဲအတၢ်ဂ့ၢ်တၢ်ကျိၤထီၣ်လၢအမါဖိသၣ်တဂၤန့ၣ်လံ, လံၣ်လီၤတၢ်လၢ live ခိၣ်ဒံး တဲလၢတမ့ၢ်ဘၣ်, ဘၣ်ဆၣ်သနာ်က့န့ၣ် ဖဲလၢယဆၢန့ၢ်အက့န့ၣ် အဆၢန့ၢ်ယၤလၢတၢ်ပိာ်မုၣ်တဂၤအံၤ အဝဲဒၣ်အဘၣ်, နဆိကမိၣ်ဝဲမး တၢ်လၢဖါသီခါန့ၣ် big scammer for the အဝဲဒၣ် use KTLA မံၤဘျီဒုန့ၣ် အဝဲ big scammer အဃိန့ၣ် ဂုာ်ကျဲးစၢးမ့ၢ်အါ, ပှၤကညီလၢ ပှၤတဂၤအံၤလီၤ အံၤစီၤထူတဂၤအံၤလီၤ, ပှၤတဂၤအံၤလီၤမး, တဲဒၣ်လၢ scammer န့ၣ် အဝဲဒၣ် scammer န့ၣ် အတၢ်အိၣ်လၢအစုပူၤလီၤ. အ scammer န့ၣ် အတၢ်အိၣ်လၢအစုပူၤလီၤအဃိန့ၣ် scammer မ့ၢ်တဲန့ၣ် တၢ်ကစီၣ်မ့ၢ်တဲဆါ သုးခိၣ်အဲၣ်စ့ဝါဖါသီခါန့ၣ် တဲဒၣ် သးကတဲဖျါထီၣ် scammer အဂ့ၢ်အကျိၤ သးအိၣ်လၢသးထီၣ်သး မၤခီစီၤထူ လၢယကမၤလီၤမၢ်သးလၢ social media ဖီခိၣ်လၢ ယကဘၣ်ပျံၤနတၢ်ဆဲးဆးအီၤန့ၣ် sorry လီၤ, ဂုာ်ကျဲးစၢးမ့ၢ်ဆူၣ်တကဲး နခိၣ်နူာ်န့ၣ်အဘီၣ်ဒံး အဃိန့ၣ် တကးဒံးဘၣ် အဲၣ်စ့ဝါအဝဲထုးထီၣ်ဝဲဒၣ်အလံာ်တဘ့ၣ် လၢအဝဲဒၣ်အသုးကျိၤ လၢအတဘၣ်ဆဲးလၢ KTLA လၢၤဘၣ်, ဒီးအဝဲဟးထီၣ်အသးလၢ ဆၢတလါဘဲ 6 သီ 2023, ဘၣ်ဆၣ်သနာ်က့န့ၣ် ဘၣ်မနုၤအဃိသးလၢလံာ်တဘ့ၣ်န့ၣ်ကွဲးသးလၢ လံာ်တဘ့ၣ်န့ၣ် အဝဲကွဲးသးလၢ အဝဲ ဆၢတလါဘဲ 6 သီ 2023 ဘၣ်မနုၤလၢတထုးအသးလၢအဆၢကတီၢ်ဝဲန့ၣ်ဘၣ်လဲၣ်. တုၤလၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ပှၤသ့ၣ်ညါခဲလၢာ် ကၠီပျီဘၣ်ဃးဒီးအဲၣ်စ့ဝါလၢဖါသီခါတၢ်ရဲၣ်တၢ်ကျဲၤမး လံာ်တဘ့ၣ်န့ၣ် ဟဲထီၣ်ဟဲဖျါထီၣ်ကဒါလၢ အဝဲဒၣ် December သီ 20 ဘျဲၣ် တၢ်တလါအတီၢ်ပူၤ တၢ်တလါဘျဲၣ်အတီၢ်ပူၤန့ၣ် နသုအိၣ်ခိး scam ဒီးအဝဲဒၣ် ပှၤ KTLA ကမျၢၢ်ထံဖိကီၢ်ဖိအကျိၣ်အစ့ဒံး ယဲယတခဲဘၣ်, ယခဲပှၤကညီလၢအ support ယၤလီၤ. ပှၤကညီလၢအသးဟ့ယၤ ပှၤကညီလၢတစဲးယၤဘၣ်န့ၣ် ယတခဲဘၣ်. သုကွၢ်ယၤတမုာ်ဘၣ်န့ၣ် ကွၢ်တဂ့ၤ. နကွၢ်စါ သုက့ၤကွၢ်စါ အဲၣ်စ့ဝါထုးထီၣ်လံာ်တဘ့ၣ်န့ၣ်လၢအတဘၣ်ဆဲးလၢ KTLA ဘၣ်န့ၣ်လၢ ဆၢတလါဘဲ 6 သီနီၤ. ဖဲယတဲဖျါထီၣ်အဲၣ်စ့ဝါဂ့ၢ်န့ၣ် ဆၢနလါဘဲ 20 အသီ 20 ဘျဲၣ်လံ. တလါဘျဲၣ်အတီၢ်ပူၤန့ၣ် လံၣ်အီၣ်ဝဲဒၣ်ကမျၢၢ် လံၣ်အီၣ်ကမျၢၢ်န့ၣ် လံၣ်အီၣ်ကမျၢၢ် အဝဲလံၣ်အီၣ်ကမျၢၢ်န့ၣ် တမ့ၢ်လၢအဝဲလံၣ်အီၣ်ကမျၢၢ်လၢ တလါဘျဲၣ်ဖဲလၢအဝဲထုးထီၣ်လံာ်ဝံၤဘၣ်. အလံၣ်အီၣ်ကမျၢၢ်န့ၣ် လၢ 5 လါ 6 လါလံ တၢ်လၢအဲၣ်စ့ဝါလၢဖါသီခါန့ၣ် လံၣ်အီၣ်ကမျၢၢ် အဃိန့ၣ် ပှၤမၤယဃ့က့ၤပှၤကျိၣ်ပှၤစ့အိၣ်ဒီဒူၣ်လၢလံ. ဝဲဒၣ်ဖိမူယဲန့ၣ်တမုာ်ဘၣ်. ဘၣ်ဆၣ်သနာ်က့ဒီး ကွၢ်လၢလံ. ယဆၢစ့တမၢလၢဖါသီခါအိၣ်ဖဲအ့ပြၢၤ လါအခါန့ၣ် အဝဲတဲလၢတနုာ်ဘၣ်လီၤတံၢ်လံ. အဝဲတဲလၢ တနုာ်ဘၣ်လီၤတံၢ်လံ, အဝဲတဲလၢအတနုာ်လီၤလၢ KNLA ဘၣ်လီၤတံၢ်လံအဃိန့ၣ် ပှၤဆှၢန့ၢ်အစ့တမၢလၢအမၢယဃ့ကဒါစ့န့ၣ်ကွၢ်လံ. နသုဆိကမိၣ်ဝဲ ဖါသီခါ ပှၤဟဲဃ့စ့ အဃိန့ၣ်ယကတဲသု, အဝဲဒၣ်ဖါသီခါလၢအဲၣ်စ့ဝါန့ၣ် ဖါသီခါလၢအဲၣ်စ့ဝါန့ၣ် big scammer, a big scammer အိၣ်လၢလၢ နကွၢ်ယၤလံအစီၤထူ, နတဲယယၤန့ၣ် ယသးသမူလၢနစုပူၤလီၤမ့ၢ်ယၤ. အဃိန့ၣ် နကတဲဖျါထီၣ်တၢ်မ့ၢ်တၢ်တီ နတလိၣ်တဲဘၣ် ယကတၢ်တဲလီၤယၤန့ၣ် နဝါ, ယတအိၣ်လၢနစုပူၤဘၣ်ယၤအံၤ. အကစၢ်တဲဒၣ် တလိၣ်ဃ့လၢၤဘၣ်ဃ့တဂ့ၤ တဲဝဲဒၣ်. အကစၢ်တဲဒၣ် တလိၣ်ဃ့လၢၤဘၣ်ဃ့တဂ့ၤ, ဘၣ်ဆၣ်သနာ်က့ဒီး အခီပညီန့ၣ် လံၣ်အီၣ်တၢ် လီတၢ် လီကျိၣ်လီစ့ လီကမျၢၢ်န့ၣ် မ့ၢ် အဝဲဒၣ်ကဘၣ် အဝဲသ့ၣ်ကဘၣ်ဖှီၣ်ဘၣ်နးတခါခါဆူညါဒံး, တမ့ၢ်လၢယကမၢအဝဲဆၢသံဆၢပှၢ်အီၤဘၣ်. ယကတဲနၤဒ်သိးဖးသီခါလၢသုးခိၣ်အဲၣ်စ့ဝါန့ၣ် ခဲအံၤအဝဲကစၢ်ဟဲကွၢ်တၢ်လံ ဖးသီခါကနၣ်မ့ၢ်ထံနကစၢ်ဟဲလံ ဖးသီခါလၢသုးခိၣ်အဲၣ်စ့ဝါန့ၣ် အဝဲ big scammer လၢအဝဲဒၣ်ကီၢ်သူလ့ၤ အဝဲဒၣ် သုးမုၢ်ဒိၣ်အကျါ သ့ၣ်ညါ ဘၣ်မနုၤအဃိသတးလဲၣ်န့ၣ် အဝဲဒၣ် အဝဲက့ၤနုာ်လီၤလၢ KNLA အဝဲတဲလၢ အဝဲအိၣ်ဒံးလၢ KTLA ဟးလၢ state တဘ့ၣ်ဘၣ်တဘ့ၣ်န့ၣ် အဝဲဒၣ်အသ့ၣ်ညါလၢသုးခိၣ်အဲၣ်စ့ဝါန့ၣ် အကက့ၤလၢ KNLA ဘၣ်ဆၣ်သနာ်က့ ဟးလၢ state တဘ့ၣ်ဘၣ်တဘ့ၣ်န့ၣ် ဟးလံၣ်အီၣ်ပှၤသူၣ်က့သးပှၢ်, ဟးလံၣ်အီၣ်ပှၤမုၢ်လံၤမုၢ်ပှၢ်, ဟးလံၣ်အီၣ်ပှၤမုၣ်ကမဲ, ဒီးပှၤကညီလၢဆီၣ်ထွဲ KTLA န့ၣ် အဝဲလၢသုးခိၣ်အဲၣ်စ့ဝါတကပၤန့ၣ် အါတက့ၢ်ပှၤသူၣ်က့သးပှၢ်လၢအသးပှၢ်အမုၣ်ကမဲအဖိၣ်ဃဲလဲၣ်လဲၣ်လီၤ. အဃိသတးန့ၣ် တမ့ၢ်ဆီၣ်ထွဲထဲကျိၣ်စ့ဘၣ်နီၤ, ဆီၣ်ထွဲဒၣ်ဃုာ်လၢတၢ်ထုကဖၣ် ဒီးခီဖျိလၢ အဝဲသ့ၣ်သူဝဲဒၣ်တၢ် ယကတဲနၤ ဖံသးပှၢ်တနီၤန့ၣ် ဟ့ၣ်ပၠးစ့ ဘါပၠးန့ၢ်အဲၣ်စ့ဝါတၢ်လၢ ဖးသီခါတၢ်အံၤတဲနၤ, မ့မ့ၢ်ကျိၣ်စ့တခါန့ၣ် တဘၣ်နီတမံၤမံၤဘၣ်. မ့မ့ၢ်ကျိၣ်စ့တခါန့ၣ် တဘၣ်နီတမံၤမံၤဘၣ်. ခဲခဲအံၤန့ၣ် ပှၤသးပှၢ်သ့ၣ်တဖၣ်အံၤန့ၣ် အဲၣ်စ့ဝါလၢဖးသီခါန့ၣ် တခးအပှၤကလုာ်ဘၣ်. ဘၣ်ဆၣ်သနာ်က့န့ၣ် ဘၣ်မနုၤအဃိသတးလၢ အဘၣ်ဟးလံၣ်အီၣ်ပှၤကျိၣ်ပှၤစ့လၢ အအိၣ်လၢ KTLA တမ့ၢ်ဘၣ်န့ၣ် ဘၣ်မနုၤလၢဘၣ်တဲလၢ ယအိၣ်လၢ KTLA ယကဒုးအီၣ်လၢ KTLA အဂီၢ်ဒီး ယဟံး KTLA အကျိၣ်အစ့ ကမျၢၢ်တၢ်ဆီၣ်ထွဲမၤစၢၤလဲၣ်. ယကဲန့ၣ်ဟီ, ဖးသီခါလၢပအဲၣ်စ့ဝါန့ၣ် ပှၤတဲလၢယီၤကဒါဘီန့ၣ် တမ့ၢ်လၢ ပတဲလၢကက့ၤခးကဒါ KTLA တမ့ၢ်ဘၣ်. ကနၣ်မ့ၢ်ထံ, ပှၤကညီအါဒံအါဂၤလၢ KNU KNLA တနီၤနီၤန့ၣ် လၢအဆီၣ် ပှၤပျုၢ်တဒူၣ်န့ၣ်မ့ၢ်ဘၣ်တဲ သးဘုလါဖိတဒူၣ်န့ၣ်, ပှၤသးဘုလါဖိသ့ၣ်တဖၣ်တဒူၣ်န့ၣ် အဝဲကနၣ်ဝဲတမုာ်ဘၣ် နတဲဖးသီခါလၢအဝဲဒၣ်အဲၣ်စ့ဝါလၢယီၤကဒါဘီ ကနၣ်ဝဲတမုာ်ဘၣ်. ပှၤတဲလၢယီၤကဒါဘီန့ၣ် အခီပညီအိၣ်မျိုးမျိုး အခီပညီအိၣ်မျိုးမျိုး တမ့ၢ်လၢယီၤကဒါဘီလၢက့ၤခးကဒါ KTLA တမ့ၢ်ဘၣ်. ရှင်းရှင်းလီၤ. ဘၣ်ဆၣ်သနာ်က့ဒီး ပကက့ၤလၢတၢ်ကရၢကရိတခါခါန့ၣ် မၤမ့ၢ်ရှင်း တမ့ၢ်ယၤ. ဘျီဒီးပကဲလၢခိၣ်နၢ်တဂၤညါ, တၢ်လၢပတစဲးဘၣ်လၢတၢ်ကရၢကရိတခါန့ၣ် ပပာ်ဖျါထီၣ်, ပပာ်ဖျါထီၣ်န့ၣ် ပှၤမ့ၢ်တရှင်းန့ၢ်ပှၤဘၣ်ခီဒုန့ၣ် ပှၤမ့ၢ်တရှင်းန့ၢ်ပှၤဘၣ်ခီဒုန့ၣ် ပမ့ၢ်ဘၣ်သးထွဲးအီၤလၢတၢ်ကရၢကရိပူၤန့ၣ် တဲရှင်းရှင်းတဲပျီပျီ ပကထွဲးထီၣ်, တမ့ၢ်ယၤ. တမ့ၢ်လၢပကဘၣ်လဲၤလၢပှၤ ပကဟးလံၣ်အီၣ်ကမျၢၢ်လၢပအိၣ်လၢ KTLA ပကလဲၤဒုးသကိးတၢ်လၢပှၤကညီ ပကဘၣ်ထီထီၣ် DKBA ဘဲတစ့န့ၣ်လၢ ပကဘၣ်လဲၤခီဖျိကျဲ ပကဘၣ်ထီထီၣ် KNLA တစ့န့ၣ်လၢဘၣ်ခီဖျိကျဲ, နဆိကမိၣ်န့ၣ် ပယီၤန့ၣ် နမ့ၢ်တထီၣ်ပယီၤတစ့ဘၣ်န့ၣ် အတခးနၤဘၣ်န့ၣ် နဆိကမိၣ် အခးနၤလီၤ. လၢညါခါကဲသိးဒီးဖါတံၢ်အိၣ်တဂၤ, ဖါတံၢ်အိၣ်, လၢညါခါဖါတံၢ်အိၣ်တဂၤ အဝဲတဲဒၣ် ပလဲၤဒုးဃုာ်လၢ KNDO ပလဲၤဒုးဃုာ်လၢ KNLA ပတဘၣ်လိၣ်ထီပှၤတစ့နီတဂၤဂၤဘၣ်. ပလဲၤဒုးလၢပကစၢ်တၢ်ကရၢကရိလီၤ. ဘၣ်မနုၤအဃိသတးလဲၣ်, သုးတဂၤန့ၣ် သုးတဒူၣ်သုးတထၢန့ၣ် တၢ်ကရၢကရိန့ၣ် အိၣ်လၢအကစၢ်ဒၣ်ဝဲတစ့ နလဲၤဒုးဒၣ်ဖဲန့ၣ် ကလဲၤဒုးဒၣ် နကလဲၤဒုးဒၣ်သကိးက့ၤ လဲၤဒုးသကိးသ့မ့ၢ်တခးလိာ်သးဘၣ်ဝံၤလီၤ တမ့ၢ်ယၤ. တဘၣ်လိၣ်ဟးထီပှၤတစ့နီတဂၤဂၤဘၣ်. တမ့ၢ်ယၤ. ပယီၤန့ၣ်တစ့အိၣ်ပှဲၤခါလီၤ. အိၣ်ပှၤကညီအံၤလီၤတစ့ယၤ. တမ့ၢ်အီၤ, ပှၤကညီလၢဟးထီပှၤတစ့လံန့ၣ် အခီပညီန့ၣ် အတပာ်ကဲလၢအကစၢ်တၢ်ကရၢကရိဘၣ်. အခီပညီန့ၣ် အဲၣ်ဘၢက့ၤအကစၢ်တၢ်ကရၢကရိ. နဝါ တမ့ၢ်အီၤ, တမ့ၢ်လၢပသးဟ့အဲၣ်စ့ဝါလၢဖးသီခါဘၣ်. ခီဖျိလၢအမၤတၢ်တဘၣ်ဘၣ်အဃိန့ၣ်ဘၣ်တဲ. နကွၢ်, က့ၤကွၢ်ဖဲလၢအလံာ်တဘ့ၣ်န့ၣ်, လံာ်တဘ့ၣ်န့ၣ် ထုးထီၣ်သးလၢ 11 လါဘဲ 6 သီ, ဘၣ်မနုၤအဃိသတးလၢ တထုးထီၣ်, ကွဲးပာ်သးလၢ 11 လါဘဲ 6 သီန့ၣ် ဘၣ်မနုၤအဃိသတးလၢတထုးထီၣ်လၢ 11 လါဘဲ 6 သီဘၣ်လဲၣ်. ဟါ, ဘၣ်သးဟး scam ဒံးဝဲက့ဒံး. ပမ့ၢ်တတဲဖျါထီၣ်ဘၣ်ပမးန့ၣ် လံာ်လၢ KTLA မးန့ၣ် ပှၤတအဲၣ်ပှၤထုးထီၣ်ဒံးဘၣ်. နဆိကမိၣ်ပျးစါမး. စီၤထူ, ဖဲနဟဲခါမဲာ်ယၤ ယတခဲဘၣ်. မၤဖဲနကမၤ ယတခဲဘၣ်. တၢ်လၢ trash န့ၣ် trash လီၤ. တၢ်ကရၢ, တၢ်လၢ, တၢ်ကရၢကရိလၢ personal သုခွဲးဆါတသ့ဘၣ်. နဝါ, အဃိန့ၣ် အဲၣ်စ့ဝါလၢဖးသီခါန့ၣ် big scammer in the အဝဲဒၣ်, အဝဲကီၢ်သူလ့ၤ, ကီၢ်သူလ့ၤသုးမုၢ်ဒိၣ်အကျါလၢအဝဲဒၣ် KNLA ပူၤန့ၣ် ဒိၣ်ကတၢၢ်လီၤ. နကစၢ်ကွၢ်ယဲယကဲဒီး ယတဲဘၣ်နၤ အ့အ့စ့စ့, ဒီးယတဲနၤန့ၣ် နကနၣ်မ့ၢ်ရှ့. ဟဲ, အဝဲဒၣ် Oh, nothing. နကဘၣ်တဲဝဲဒၣ် ယကဘၣ်ထီၣ်ဝဲ, နကဟး post လီၤယတၢ်ဂီၤမ့ၢ်ဂ့ၤ, နကတဲဖျါထီၣ်မ့ၢ်ဂ့ၤ, ယကစၢ်တဲဖျါထီၣ်ဝံၤလံ. ခဲမုၢ်နၤမး မၤခီ, ယကတဲနၤ မၤခီ, စကဲမုၢ်န့ၣ် သုတဲတဲသီၣ်နာ်က့တလီၤပှီၢ်ဘၣ်နဝၤ, အကထီၣ်လၢလဲၤခိၣ်ကဲကိးနံၤဒဲးလီၤ. နဟးတဲပှၤညီဒီဒူၣ်လံ, စကဲမုၢ်န့ၣ်အိၣ်လၢယစုညါသးလိၤ, စကဲမုၢ်န့ၣ်အိၣ်လၢယစုညါသးလိၤ, ယမ့ၢ်မၤ ယမ့ၢ်တဲန့ၣ် အဘျီၣ်လၢာ် ဘျီၣ်ဒၣ်ဝဲ, ယဘျီၣ်မ့ၢ်သ့ယတထီၣ်လၢလဲၤခိၣ်ဘၣ်. ကဲသိးဒီးနၤတဂၤဝဲန့ၣ် အဃိန့ၣ် အဲၣ်စ့ဝါန့ၣ် ပှၤကညီတဂၤလၢလၢမနုၤ အီလုၢ်ပာ်ထံနီၤ, တလိၣ်အီလုၢ်ပာ်ထံဘၣ်. နဟါ, ယအီလုၢ်ထံနွံဘျီလံ. ယတလိၣ်အီလုၢ်ပာ်ထံဘၣ်. ယတလိၣ်အီလုၢ်ပာ်ထံဘၣ်, ယတလိၣ်မၤတၢ်နီတမံၤဘၣ်. ယတၢ်အိၣ်မူယကလဲလီၤ ဖဲနကတဲအီၤတဲသီယၤ ဖဲနကမၤမတၤဒုး edit အါထီၣ်ယတၢ်ဂီၤန့ၣ် လၢယတၢ်ဂီၤလဲၤဟံးန့ၢ်လၢ group ပူၤလၢယတဲ နသုပာ်အီၤလၢယတဲလၢကၠီကရဲစိ ယဒိးန့ၢ်ကၠီကရဲစိလၢလၢယလံၣ်န့ၣ် သုမၤထီၣ်ခီအ့စ့လီၤ. ဖဲလဲၣ် ယအိၣ်ဃုာ်လၢသုးခိၣ်အဲၣ်ခွံဧါ, အိၣ်ဒံးတခါဒံး ပှၤဟဲဆၢန့ၢ်ယၤအိၣ်တခါဒံး ပှၤ edit အီၤယၤလၢကၠီကျိၣ်ဒိၣ်ထူ ရဲလီၤ. ယၤလၢကၠီကျိၣ်ဒိၣ်ထူ ရၤလီၤခီ နဝၤ, နသုကဟဲမၤဆံးဆံးယၤလၢလၢတၢ်ဂ့ၢ်ယဲန့ၣ် ယကယူၢ်စဲးဘၣ်. လၢသုနါစိၤတဂၤခံဂၤအဃိန့ၣ် ယတကယူၢ်စဲးဘၣ်. ယတၢ်ဖံးတၢ်မၤအိၣ်လၢခါဆူညါအိၣ်ဒီဒူၣ် ကဲသိးလၢညါခါနသုခးတီၣ်ထီၣ်ပှၤညီလၢ ယလဲၤခိၣ်လၢမတၤဒုမတၤဒုတၢ်, ကဲသိးဒီးလၢပှၤတဲဝဲသ့ၣ်ဝဲသ့ၣ်တဲဆၢပှၤညီဘၣ်လိၤလိၤဒီး အီလုၢ်ပာ်ထံ, ပအီလုၢ်ထံမ့ၢ်အမး ပညၣ်ကဝါထီၣ်ပသးခုဒံးအီၤ နမ့ၢ်ပအီလုၢ်ပာ်ထံန့ၣ်. အဃိန့ၣ် ကဲသိးအဲၣ်စ့ဝါန့ၣ် နကွၢ်ပၠးစၢ်လၢညါခါန့ၣ် ဟဲက့ၤလီၤန့ၣ် ကဲသိးအဲၣ်စ့ဝါန့ၣ် တမ့ၢ်ပှၤကညီအတၢ်အိၣ်နီတမံၤမံၤလၢညါ, ပှၤကညီယဲသိးဒီးထိၣ်လၢအဆူၣ်အဒ့လီၤထဲးလၢပျီ, အသမုၣ်သကိးထံၣ်အီၤ, ဘၣ်ဒ်န့ၣ် အသမုၣ်သကိးဝဲဒၣ်န့ၣ် အဆူၣ်ပှဲၤ, ပှၤထဲးလီၤ ပှၤဒ့တဘ့ၣ်ပှၤလဲၤထီထီၣ်န့ၢ်အီၤ, ပှၤထဲးတဘ့ၣ်ပှၤထဲးလီၤန့ၢ်အီၤ ဒ့တဘ့ၣ်ပှၤလဲၤထီထီၣ်န့ၢ်အီၤ, တုၤလၢပှၤအါဂၤထီထီၣ်န့ၢ်အဆူၣ်ပှဲၤပှဲၤလီၤဒ်န့ၣ်, အဝဲထူတံၢ်လီၤက့ၤပှၤညီဘျီဝဲထံၣ်, အဲၣ်စ့ဝါန့ၣ် အတၢ်အိၣ်မူကဲန့ၣ် နမ့ၢ်ဘၣ်တဲအဲၣ်စ့ဝါန့ၣ် အဒုးဒၣ်န့ၣ်မး, နမ့ၢ်ဘၣ်တဲအဲၣ်စ့ဝါန့ၣ် အဒုးဒၣ်န့ၣ် အဒုးစံးဘှဲယဲတၢ်ဒုး, ပှၤကညီလၢသုးက့တၢ သုးက့ခံ သုးက့သၢ သုးက့ယဲၢ်ဒုးဒၣ်ဂ့ၤ နမ့ၢ်အဲၣ်စ့ဝါအိၣ်ဒီဒူၣ် တဒိးန့ၢ်ဘၣ်တၢ်ဆီၣ်ထွဲမၤစၢၤ အဲၣ်စ့ဝါဘၣ် ဘၣ်မနုၤဃိသးလဲၣ် တကွၢ်ဘၣ်. အတကွၢ်ဘၣ်. အဲၣ်စ့ဝါဝဲမ့ၢ်ဒုးအါတဘျီန့ၣ် ပာ်ဖျါလၢ social media ပူၤ ခံဘျီပာ်ဖျါလၢ social media ပူၤ, ဝဲဝဲဒၣ်ပှၤအီၤဒ်န့ၣ် KTLA ဒုးပှၤဆီၣ်တံၢ်မၤနၢၤပတၢ်ရၤမး ကဲသိးဒီးလၢကဖျါလၢဒုးဒၣ်ခးတၢ်ဟီဒ်န့ၣ်, ပှၤလ့လ့ဟီဒ်န့ၣ် အဲၣ်စ့ဝါကဒုးဒၣ်လီၤန့ၣ် သးခုပသီထၢ ဖံသးပှၢ်တနီၤနီၤန့ၣ် ဆှၢလီၤက့ၤနီၢ်ဆိလၢအဘံစ့ၣ်ပူၤလဲၣ်. အဘံစ့ၣ်န့ၣ်တလါန့ၣ် ကန့ၢ်စၢ်လဲၤဃိးပီၢ် 10, လၢညါခါန့ၣ် နွံပီၢ်ဘျဲၣ် ပှၤဟ့ၣ်ဝဲကဲကဲဒီးဃိးပီၢ် 10, ဃိးပီၢ် 10 န့ၣ်နီၤ လီၤဟံၣ်လဲၤ ပှ့ၤအီၣ်တဘျုးသသး, တၢ်ပိၢ် 50 န့ၣ် ဆှၢန့ၢ်အဲၣ်စ့ဝါဒံး တကးဒံးဘၣ်န့ၣ် တမံတဂ့ၤဘၣ်, အဲၣ်စ့ဝါဖဲလၢဘၣ်တၢ်ကဝီၤဖဲလၢအဝဲလဲၤထီၣ်တၢ်ဒုးန့ၣ်, ပှၤဒုၣ်တၢ်အီၣ်ပှၤဘါဒီးတၢ်လၢအဲၣ်စ့ဝါအဂီၢ်န့ၣ် တၢ်တဒူၣ်န့ၣ်ယါ အဲၣ်စ့ဝါကဒဲဘၣ်ကဒါခဲလၢာ်လီၤ. အဃိန့ၣ် ပှၤမ့ၢ်ပှၤတအဲၣ်ဒိးတဲသုဘၣ်, ခီဖျိလၢသုပတုာ်တသ့ဘၣ်, ခီဖျိလၢသုဟးမၤဘံၣ်သဘုၣ်ထီၣ်တၢ်အါထီၣ်အဃိန့ၣ် ပှၤဘၣ်တဲသု. မ့ၢ်ဘၣ်သးလဲၤန့ၣ် လဲၤရှဲရှဲခီ, လဲၤခီလဲၤရှဲရှဲ, လၢညါခါအဲၣ်စ့ဝါတဲကက့ၤတဘျီလံ ပှၤမၢလဲၤ, ပှၤတဲအီၤလဲၤက့ၤအီၤ က့ၤရှဲရှဲ, တဘၣ်နီတမံၤဘၣ် တဲလၢပှၤဆီၣ်ထွဲအီၤတလၢပှဲၤဘၣ်, ပှၤတဲဝံၤလံဒီး ခဲခဲတမ့ၢ်ဘၣ်. ခဲခဲအံၤအဲၣ်စ့ဝါတမ့ၢ်ဘၣ်, ဟးပိာ် DKBA ခံ ဟးပိာ်လၢမူဂ့ၤ ယၤနၤခံဘီဒ်န့ၣ်, အဝဲဟံးန့ၢ်ခီၣ်တဃာ်တၢ်ဆီၣ်ထွဲမၤစၢၤလၢ KTLA, ဘၣ်ဆၣ်သနာ်က့ အမ့ၢ်န့ၢ်ကျိန့ၢ်ဝၣ်ခးထီၣ်ဒ်န့ၣ်, အဝဲက့ၤတီၣ်ထီၣ်ကျိဝၣ်ခးတၢ်န့ၣ် လၢ KNLA မန့ၢ်ထီၣ်ဘူး, ဒါပေမဲ့ ပြောစရာရှိလို့ ပြောရတာ. ပြောစရာရှိလို့ ပြောရတာ အဲၣ်စ့ဝါအဃိနာ်က့ ပသုးခိၣ်ကျၢၢ်နဒါ သုးခိၣ်ကျၢၢ်အဝဲဒၣ်ဟၢဖုဘၣ်ဝါ ဘၣ်တၢ်စံးတၢ်ကတိၤအၢအီၤထဲလဲၣ်လၢ အဝဲဒၣ်အဲၣ်စ့ဝါတဂၤအဃိန့ၣ် ဘၣ်တၢ်စံးအၢစံးသီအီၤထဲလဲၣ်လၢအဲၣ်စ့ဝါတဂၤအဃိန့ၣ် မ့ၢ်သုးခိၣ်ကျၢၢ်နဒါအီၣ်အစ့လိၤလိၤမတၤဒုလိၤလိၤ ကဲ အကဲဒုးယၤခိၣ် အကဲဒုးယၤခိၣ် အသုးရ့ၣ်အကစၢ်သုးရ့ၣ်လီၤဆီဆီ စးလိသုးရ့ၣ် စးလိသုးရ့ၣ်လီၤဆီဆီ အတၢ်ဂ့ၢ်မ့ၢ်ကဲလၢအသုးရ့ၣ်အကစၢ်စ့ စးလိကဲထီၣ် စးလိသုးရ့ၣ် စးလိကစၢ်စ့လၢခိၣ်နၢ် တမ့ၢ်ဘၣ် အဲၣ်စ့ဝါဘၣ်သးဟးရဲၣ် ကီးရ့ၣ်ဒဲး ပာ်သးလၢအဝဲကဲသုးခိၣ်ကျၢၢ် ပှၤကညီပိၢ်စၢ်အိၣ်ကဲန့ၣ်န့ၣ် ယကကွၢ်ပၠးစါဝါထံ အဝဲဒၣ်အက့ၤလၢ KNLA ဝဲ ခ့ၣ်အီၤပတီၢ်ထဲလဲၣ် ဝံၤဒီးန့ၣ် အကန့ၢ်တၢ်ခွဲးတၢ်ယာ်ထဲလဲၣ် က့ၤခီ, မ့ၢ်က့ၤရှ့ရှ့န့ၣ် ပတတဲနီတမံၤမံၤဘၣ်. က့ၤဝဲန့ၣ် က့ၤမၤသဘံၣ်သဘုၣ်တၢ်ပၠးဒံး. လၢညါခါအီၤဒ်န့ၣ် အဲၣ်စ့ဝါ လၢ နီၢ်အဲၣ် Facebook မံၤလၢစီၤစီၤန့ၣ် ဖဲအံၤစးထီၣ်တဲတၢ်ကစီၣ်သီသီခါန့ၣ် ဟဲဆၢန့ၢ်ယၤ အဝဲဒၣ် ကဲလဲၣ် ယၤနၤမူဂ့ၤ အမၤအီၣ်စံးဘှါယဲ အတၢ်ဖိတၢ်လံၤ အမ့ၢ်မတၤဒ်လဲၣ် တဲဝဲတဲသီဝဲ လၢလၢခဲခဲဘျီက့ၤလီၤကဒါလဲၣ် ယၤနၤလၢမူဂ့ၤ အစုဒုၣ်တီၤဖးလၢ်ခီ မၤကဲလီၤ. တၢ် နသုမၤအီၣ်တၢ်ပၢၢ်ဆၢဝဲန့ၣ် ပှၤသ့ၣ်ညါလၢာ်လံ. ပှၤကညီသးအဲၣ်စ့ဝါသ့ၣ်န့ၣ် မၤအီၣ်တၢ်ပၢၢ်ဆၢနာ်က့န့ၣ် မၤအီၣ်စံးဘှါယဲတၢ်ပၢၢ်ဆၢ နကွၢ်စၢ်ဘၣ်ဖှီၣ်ဘၣ်နးတစဲးမးတန့ၢ် ဘၣ်ဖှီၣ်ဘၣ်နးတစဲး တဲထီၣ်တၢ်လၢ social media ပူၤလံ ပှၤတမၤစၢၤဘၣ်ဒ်န့ၣ် ပှၤလၢပှၤသုးဖိန့ၣ် အဝဲလၢပှဲၤပှဲၤဂၤလဲၣ် လဲၤကွၢ်စၢ်ဝဲလၢသုးက့သုးဒ့သုးရ့ၣ်ခါကန့ၣ် အဲၣ်စ့ဝါန့ၣ် တၢ်ဘူၣ်ဂ့ၤကတၢၢ်လီၤ လၢအဝဲဒၣ်သုးခိၣ်သုးနၢ်ခါကျါခဲလၢာ်န့ၣ် ဝံၤန့ၣ်ဖံသးပှၢ်တနီၤဟဲဆၢန့ၢ်နၤ message နမၤအဲၣ်စ့ဝါတဂၤအံၤ ကဲလဲၣ်တဲဒၣ် လၢညါခါသးဘါပသီၣ်ထုးန့ၢ်တၢ်လၢအဂီၢ်တထံၣ်န့ၣ် တဲဝဲဒၣ် သးသမံသးတဂၤသးဒုးအီၣ်ဘၣ်တၢ် တဲဝဲဒၣ် တုၤလၢသးနၢ်ဟူအဲၣ်စ့ဝါ ထူၣ်ဖျဲးအီၤဒ်န့ၣ် သးသးခုညါ တဲဒၣ် ကဲကဲအဲၣ်စ့ဝါမၤသးလၢဆးကျးဒၣ်အီၤတဲဒၣ် စီၤထူ နတလိၣ်ဟဲခါမဲာ်လီၤတၢ်ဘၣ် ယစ့ၣ်ဝံၤစါနၤဘၣ်. ယမ့ၢ်စ့ၣ်ဝံၤစါနၤန့ၣ် တၢ်တဲလၢယစံးကတိၤခဲခဲအံၤန့ၣ် တတဲဘၣ်. နၢ်ဟူဧါ. အဃိန့ၣ် က့ၤကွၢ်ကဒါဖဲလၢ အဲၣ်စ့ဝါဟလဲၤဒုးဒၣ်လၢ KNLA ဘၣ်ဆၣ်သနာ်က့ဒီး မိၤဆိပျုၢ်တပျုၢ်ဝဲန့ၣ် အကိးထီၣ် KTLA ပၣ်ဝဲဘျီဒီး ဖဲန့ၣ်ခါန့ၣ် အဲၣ်စ့ဝါတထုးထီၣ်လံာ်ဒံးဘၣ်. ဖဲန့ၣ်ခါနာ်က့န့ၣ် အဲၣ်စ့ဝါတတဲလၢအက့ၤလၢ KNLA နီတမံၤမံၤဒံးဘၣ်. အဲၣ်စ့ဝါန့ၣ် လဲၤတဲလၢကက့ၤလၢ KNLA န့ၣ် ဖးယံာ်လံ. အဃိသတးန့ၣ် ကဲသိးနီၢ်ဆၢၣ်တိၢ်သ့ၣ် မိၤဆိပျုၢ်သ့ၣ် ကၠီၤဝါခုၣ်သ့ၣ်တဲလီၤလၢ အဲၣ်စ့ဝါန့ၣ်တကဲ KTLA လၢၤဘၣ် ရှင်းရှင်းလံ. ဘၣ်ဆၣ်သနာ်က့အီၤမ့ၢ်လဲၤကးအဲၣ်စ့ဝါန့ၣ် အဲၣ်စ့ဝါညံမးမးလီၤ. အဲၣ်စ့ဝါလံၣ်အီၣ်ကမျၢၢ် အဲၣ်စ့ဝါန့ၣ်လံၣ်အီၣ်ပှၤကျိၣ်ပှၤစ့ ပှၤတၢ်ဆီၣ်ထွဲမၤစၢၤခဲလၢာ်ကၠီပျီလီၤ. ပှၤတဲလၢ ပြည်သူ ပှၤညီလၢဒုးပယီၤသုဆီၣ်ထွဲမၤစၢၤန့ၣ် ဘၣ်လၢသုဘၣ်တဲကဲန့ၣ် မ့ၢ် တဲမ့ၢ်တီ နအိၣ်ဖဲလဲၣ် နမၤမနုၤလဲၣ် တၢ်ကရၢကရိဖဲလဲၣ် မ့ၢ်ယၤ တၢ်သးကမျၢၢ်လၢဆီၣ်ထွဲဝဲဒၣ်အဲၣ်စ့ဝါန့ၣ် ဆၢထၢၣ်လၢ KTLA ပှၤတတဲအီၤတဲသီဘၣ်. ဘၣ်ဆၣ်သနာ်က့န့ၣ် တၢ်ဖံးတၢ်မၤန့ၣ် မၤမ့ၢ်ပျီ မၤမ့ၢ်ရှဲ မၤမ့ၢ်လ့ တဘၣ်မ့ၢ်မၤလၢတၢ်ဘံၣ်တၢ်ဘၢတဂ့ၤ. ပှၤတဲဒၣ်နၤခီပညီန့ၣ် သုကနၣ်ပှၤကညီကျိာ်မ့ၢ်သ့န့ၣ် သုဝဲဒၣ်လီၤ. သုကနၣ်ပှၤကညီကျိာ်မ့ၢ်သ့န့ၣ်မး ရှဲရှဲပျီပျီလီၤ. သုကနၣ်ပှၤကညီကျိာ်တသ့ဘၣ်အဃိန့ၣ်လီၤ. အဃိန့ၣ် NCA အီၤဒီး NCA အီၤဒီး သုဆိကမိၣ်လၢသုမိၢ်, အဝဲဒၣ် အောင်ဆန်းစုကြည် အီၤဒီး သုဆိကမိၣ်လၢသုမိၢ်, အဝဲဒၣ် NUG အီၤဒီး သုဆိကမိၣ်လၢသုမိၢ်, ပှၤကညီပျုၢ် ပှၤမ့ၢ်ကိး NUG လၢအဖေ သူများနောက်လိုက်ခေါ်, ဒီး အောင်ဆန်းစုကြည် လၢအမေ သူများနောက်လိုက်ခေါ်, ဘၣ်ဒုးပှၤမၤမတၤဒု တၢ်ဖံးတၢ်မၤမတၤဒုတသ့ၣ်ညါ, ပှၤမ့ၢ်ဒုးအီၣ်ကိၣ်န့ၣ်ဘၣ်လီၤ. ပှၤကညီကဲကဲန့ၣ်မး သုမ့ၢ်တဲဆါအဲၣ်စ့ဝါန့ၣ် ယကမၤနၤကဲန့ၣ် မၤစီၤထူ, ယဟ့ၣ်နၤတၢ်ပျဲ, မၤ, အဲၣ်ဒိးအါထီၣ်တၢ်ဂီၤန့ၣ်, ဝံၤန့ၣ် အဲၣ်ဒိးလၢနၤလၢယၤနီတဘ့ၣ်. နၢ်ဟူဧါစီၤထူ, မၤထီၣ်လၢနၤလၢယၤနီတဘ့ၣ်, ယကကွၢ်ဘၣ်စါဒံး. အဲးစ့ဝါက KTLA အဖွဲ့မှာ မနေတော့လို့ မနာလိုတာ မနာလိုစရာ မရှိဘူးနော်။ ပှၤကညီလၢသူၣ်တတီသးတရၤ ပှၤကညီလၢတသ့ၣ်ညါပှၤဘျုးပှၤဖှိၣ် ပှၤကျေးဇူးဘၣ်န့ၣ်မး မနာလိုစရာ မရှိဘူးနော်။ သွား ကောင်းကောင်းမွန်မွန်သွားလေ ပြဿနာမရှာနဲ့ သိလား။ ပြဿနာမရှာနဲ့ ကောင်းကောင်းမွန်မွန်သွား ကိစ္စမရှိဘူးနော်။ တၢ်လဲၤခိၣ်နၢ်ကဲသိးဒီး အဲးစ့ဝါန့ၣ် အလဲၤန့ၣ်ပသးခုဃီ အိၣ်လၢတၢ်ကရၢကရိပူၤလၢညါခါန့ၣ် ထီဘိအဘၣ်လူၤအသး ထီဘိအဘၣ်မၤတၢ်လၢအဝဲစဲးလဲၤလဲၤလီၤ. ကဲမၤဘျုးမၤဖှိၣ်တၢ်နီတမံၤဘၣ်. ဝံၤန့ၣ်လဲၤဒုးတၢ် ကိးလီၤသးလၢ KTLA လဲၤဒုးတၢ် တဲလၢ လိၣ်ဘၣ် drone လိၣ်ဘၣ်မတၤဒု လိၣ်ဘၣ်ကျိချံ ပှၤဆီၣ်ထွဲမၤစၢၤ အဲးစ့ဝါလဲၤဒုးတၢ် ဟးက့ၤကၠီၤကျိပှၤခိၣ်လဲၤလၢလီၢ်ခၢၣ်သးန့ၣ် က့ၤကွၢ်က့ၤက့ၤကွၢ်ကဒါလီၢ်ခၢၣ်သးတၢ်စရီဒံး ပှၤထံၣ်န့ၢ်အဲးစ့ဝါဒုးတၢ် အဲးစ့ဝါဒုးတၢ် အဲးစ့ဝါက့ၤကၠီၤကျိပှၤခိၣ်လဲၤလၢ KTLA တၢ်ကရၢကရိပူၤန့ၣ် ယအဲးစ့ဝါထံၣ်ကၠီၤပၠးလၢ KTLA အကျိဒံး ဆိကမိၣ်ဝဲဒံး နသုတတဲဒၣ်န့ၣ် တၢ်မ့ၢ်တၢ်တီအဃိဒီး သုတစဲးယၤဘၣ် ယတခဲဘၣ်. သုတဲလၢ သုးခိၣ်ကျၢၢ်နဒါအီၣ်ကျိၣ်အီၣ်စ့, သုလဲၤဖီၣ်ဝဲစရီတထံၣ်ဧါ, အီၣ်ကျိၣ်အီၣ်စ့ထဲလဲၣ်ပၠးလၢစရီတထံၣ်ဧါ. သူတို့အမျက်လုံးမှမရှိတာ ဘာမြင်မလဲ။ သူများ ဗိုလ်ချုပ်နဒါများ ဗိုက်ဆာစားတယ် ဘာညာတယ် သူများနောက်လိုက်ယုံ။ ဦးနှောက်မရှိတဲ့လူ ဘာအထောက်အထားမှမရှိ။ မ့ၢ်ဝံၤန့ၣ် အဲးစ့ဝါလဲၤအါကိးမးမိၢ် ဘၣ်ဟၢ ဖုဘၣ်ဝါလံၣ်အီၤ ယဲအံၤမတၤဒ်ယဲ အဲးစ့ဝါအီၤမ့ၢ်နက့ၤလီၤက့ၤ နကမၢလၢဖုဘၣ်ဝါအဖိသဒါအိၣ်န့ၣ် ပှၤဃ့က့ၤဝဲကါပှ့ၤ နဝါ လၢညါခါဒုးပာ်ညီလၢမိၢ်လၢပၢ် ပှၤအဲၣ်အီၤယဲသိးဒံၣ်ဖိ ပှၤမၤန့ၢ်အီၤတၢ်ခဲလၢာ် ကယဲၢ်မ့ၢ်ဘၣ်သးမၤခဲလၢာ်လၢခံ ကကဲန့ၣ် ဖုဘၣ်ဝါတအိၣ်လၢၤဘၣ် နသးခုလံဧါ လၢညါခါနဘၣ်သးဖျိးဘၣ်သးဖုတဘၣ်ဝါ အဝဲဒၣ်အလီၢ်အလၤတဘျီလံမ့ၢ်ဧါ. လၢညါခါန့ၣ် နဘၣ်သးဖျိးမုၢ်ဖုဘၣ်ဝါအလီၢ်အလၤတဘျီလံမ့ၢ် ကကဲသံလံ နသးခုလံဧါ. သံလံ နသးခုလံသးန့ၣ် RIP. တၢ် KTLA န့ၣ် တမ့ၢ်အိၣ်ဖဲလၢ သုးက့ဃုတဘ့ၣ်ဖဲအဲၣ်စ့ဝါအသုးကျိၤတကျိၤဝဲ. KTLA န့ၣ် အိၣ်လၢသုးက့လွံၢ်, သုးက့လွံၢ်န့ၣ် KTLA နီၣ်ဂံၢ်အိၣ်ထဲလဲၣ် သုက့ၤကွၢ်ဝဲ. ဘျီဒီးသုးရ့ၣ်လၢဃၣ်ဃၢၤလၢ KTLA န့ၣ်မး, က့တၢ်ဆီၣ်ထွဲမၤစၢၤလၢသုးရ့ၣ်တရ့ၣ်တမၢလၢပှၤလဲၤဆှၢလီၤလၢ ဝဲဒၣ်လီၢ်ခၢၣ်သးန့ၣ် အဲၣ်စ့ဝါလဲၤဖုချၢၣ်လီၤကီဒံး, န့ၣ်မးန့ၣ် ပှၤဆီၣ်ထွဲမၤစၢၤလၢတၢ်ချၢလီၤလီၤဆီဆီလံ. အဲၣ်စ့ဝါဂီၢ်အကလီၢ် 10, အဲၣ်စ့ဝါဂီၢ်လွံၢ်ကလီၢ်ယဲၢ်ကလီၢ် လၢအဝဲဒၣ်တၢ်ဟၢ လီၢ်ခၢၣ်သးန့ၣ် အလဲၤလီၤလၢအကလီၢ် 10 လွံၢ်ကလီၢ်ယဲၢ်ကလီၢ်ပှဲၤဘျီလီၤ. က့ၤဆိကမိၣ်ကဒါလဲၣ်န့ၣ်သု. အဲၣ်စ့ဝါ နခိၣ်နူာ်န့ၣ်မး ကကဲထီၣ်သဒီၣ်ခိၣ်နူာ်လံကကဲန့ၣ် နသ့ၣ်ညါ နပာ်လီၤသးလၢနဖျဲး ကတဲနၤ အဲၣ်စ့ဝါ, ယၤနၤ တၢ်လၢယၤနၤန့ၣ် အအိၣ်လၢ Sweden citizen နဟါ, ယၤန့ၣ်ကသူအီၤနၤ, ဝံၤလီၤဒ်န့ၣ် ယၤန့ၣ် မ့ၢ်မၤတၢ်ကမၣ်တမံၤမံၤန့ၣ် အခါကထီၣ်စံၣ်လၢ Sweden န့ၣ် ဝံၤန့ၣ် နၤလီၤနကဘၣ်တူၢ်ကဒါတၢ်နီၢ်ကီၢ်ကွၢ်ဝါ. ဘၣ်မနုၤလၢယၤနၤန့ၣ် အတပာ်ဖျါအသးလၢ social media ပူၤထဲန့ၣ်ဘၣ်လဲၣ် နသ့ၣ်ညါ, အအိၣ်ဒီး Sweden citizen နခိၣ်န့ၣ်, နသုခိၣ်နူာ်တအိၣ်ဘၣ်, နသုဟးနာ်အီၤပယီၤ, တၢ်လၢယၤန့ၣ် နဆိကမိၣ်ပှၤကညီန့ၣ် အီၣ်ဘၣ်ပီယၤ. အဃိန့ၣ် ဒီပုၢ်ဝဲၢ်သ့ၣ် အဲၣ်စ့ဝါလဲၤဒၣ်ဝဲ, သုဘၣ်သးခု ပှၤကညီအတၢ်ပာ်သူၣ်ပာ်သးဒ်သိး အဲၣ်စ့ဝါန့ၣ် အလဲၤန့ၣ် သုဘၣ်သးခု, နဝါ, ပှၤကညီအဲၣ်စ့ဝါန့ၣ် ဒုးအီၣ်ဝဲဒၣ် စံးဘှါယဲတၢ်ဒုး, စံးဘှါယဲ army တၢ်န့ၣ် နကွၢ်စၢ် ပိာ်ကၠီၤသဲသ့ၣ်ဒုးလဲလိာ်, နထံၣ်အသုးက့ဃုသ့ၣ်ဂ့ၤ အဖျါအလၢ social media ပူၤတဖျါဘၣ်, အဲၣ်စ့ဝါမး အဲၣ်စ့ဝါ, ဘၣ်မနုၤအဃိသးလဲၣ်, ပဝဲဒၣ်ပ KTLA န့ၣ် ပဃုပအဲၣ်လိာ်သး ပကွံလိာ်သးအဃိန့ၣ် ပမၤဖျါလိာ်သးမံၤ တုၤလၢအဝဲသ့ၣ်မံၤဒိၣ်ဘျီဒုး အဝဲသ့ၣ်မးတသ့ၣ်ညါလၢၤပှၤဘျုးအဖှိၣ်ဘၣ်. အဲၣ်စ့ဝါဖျါန့ၣ်အခါဒုးတတဲတၢ်ကစီၣ်ဒံးဘၣ်, ဘၣ်ဆၣ်သနာ်က့ ကၠီခရဲစိန့ၣ် ဂုာ်ကျဲးစၢးတဲ, ကၠီခရဲစိန့ၣ် ဂုာ်ကျဲးစၢးတဲ, လၢညါခါမး အဲၣ်စ့ဝါပီၣ်ထီၣ်တၢ်မၤလိလီၤ, ကခးမတၤဒုလဲၣ် ဒိ video ဆှၢထီၣ်လၢကၠီခရဲစိန့ၣ်, ကခးမၤမၤမတၤဒုလဲၣ် ဒိ video ဆှၢထီၣ်လၢကၠီခရဲစိန့ၣ်, ကဲသိးပှၤကသ့ၣ်ညါအါထီၣ်န့ၣ် ပှၤမၤဒိၣ်န့ၢ်အမံၤဘျီမးသ့ၣ်ညါပှၤဘျုးဘၣ်, ကဲသိးဒီး ပှၤတီၣ်ထီၣ် ဖုဘၣ်ဝါတီၣ်ထီၣ်လၢ ဒုးယၤခိၣ်, အဝဲဒၣ်ဖုသုးခိၣ်ကျၢၢ် အဝဲဒၣ် နဒါ မၤစၢၤအီၤဒုန့ၣ် ဆိကမိၣ်သ့ၣ်ညါတၢ်န့ၣ်, လၢအမၢ်မိၢ်န့ၣ် ဘိနဒါဒီးငါ့ကို ဘာမှ ဟို ဘာလဲ မကူညီဘူး မထောက်ပံ့ဘူး ဘာတွေညာတွေ အေး သွားချင်တယ်ဆိုရင် အေးအေးဆေးဆေးသွား ဘယ်သူမှ ပြောစရာမလိုဘူး။ ဝဲအံၤဟီဒ်န့ၣ် ပှၤကညီတနီၤနီၤအိၣ်လၢ KNU ပှၤန့ၣ် အဲၣ်စ့ဝါက့ၤတၢ်ယဘၣ်, ဘၣ်မနုၤလၢဘၣ်ပဲာ်ပဲာ်သီလဲၣ် အဘၣ်အဲၣ်က့ၤဒၣ်န့ၣ် ခဲကနံၣ် KTLA နာ်က့ ကဘၣ်အိၣ်ကညီဒီကလုာ်စၢဖှိၣ်ကရၢအတၢ်ပၢတၢ်ပြးဖးလၢလီၤ ပသ့ၣ်ညါယဲၢ် ခဲခဲအံၤခီဖျိလၢတၢ်ထံၣ်တလီၤပလိာ်ဘၣ်အဃိန့ၣ် ဘၣ်အိၣ်ခွဲးဆိသး, က့ၤလၢကရၢမိၢ်ပှၢ်ခီၣ်ဖးလၢ်န့ၣ် တဘၣ်နီတမံၤဘၣ်, အဘၣ်, ဘၣ်ဆၣ်သနာ်က့န့ၣ် က့ၤအ့ရှ့ ယတဲန့ၣ် သုကနၣ်ကညီကျိာ်မ့ၢ်သ့မး သုသးမ့ၢ်ကဆှီန့ၣ်မး သုကနၣ်ဖျါပျီပျီရှဲရှဲလီၤ. နဝၤ ကဲသိးအဲၣ်စ့ဝါန့ၣ် ပှၤကူၣ်အီၤတသ့ၣ်ညါဘၣ်, ပှၤသ့ၣ်ညါလၢအီအဲၣ်စ့ဝါန့ၣ် ကဒုးဒၣ်ပျီပျီဖျါမုၢ်, ခဲကနံၣ် ပယီၤသုးမီၤစိရိၤကမၤကီမၤခဲပှၤမုၢ်, ထံဃီန့ၣ် ပှၤကွဲန့ၢ်ကွဲန့ၢ်ကွဲန့ၢ်အဲၣ်စ့ဝါလွဲၢ်ပီၤဝဲခံလံယၤအံၤ, ဆိကမိၣ်ဒၣ် KTLA အိၣ်တ့ၢ်ဒူၣ်န့ၣ်ဒီး အီ ဒုးဒၣ်ဘၣ် တကျၢၤဘၣ် ကိၢ်တဂ့ၤ ကိၢ်တဂ့ၤ, သုးခိၣ်အဲၣ်ခွံဆၢထၢၣ်သုးက့လွံၢ်လၢယၤခါန့ၣ် နွံဂၤလီၤ. ခဲခဲန့ၣ် သုးခိၣ်အဲၣ်ခွံအပှၤအိၣ်ပှဲၤဂၤလဲၣ်. ဒီးဖုချၢၣ်နာ်က့ ပာ်ဒိၣ်ပာ်ထီလီၤသးလၢအပျဲၢ်ကပီၤအခံ, နပျဲၢ်ထံၣ်လၢာ်လံမ့ၢ်န့ၣ် နပျဲၢ်ပီၤက့ၤနခံပှဲၤဂၤလီၤ. ပှၤနဆိကမိၣ်လၢ အဝဲဒၣ် အိ ယၤယဒိၣ်ယလဲၤလံဘျီန့ၣ် ယပျဲၢ်ကပီၤယခံ ဆိကမိၣ်ဒိၣ်လီၤသုသးနီတဂၤတဂ့ၤ. အဲၣ်စ့ဝါအပှၤမ့ၢ် ဟးကထီၣ်ပှဲၤဂၤဒ်လဲၣ်. ယကတဲနၤအဲၣ်စ့ဝါ က့ၤနၤန့ၣ် နဝၤ နဆိကမိၣ်န့ၣ် ပှၤသုးမုၢ်သံၣ်ဘိမုၢ်မဆါတနံၤညါအံၤ သုတမ့ၢ်တမၤဆူၣ်န့ၢ်ဘၣ်က့ၤက့ၤပီၤသုခံန့ၣ် ဆိကမိၣ်တဂ့ၤ, ကိၢ်တဂ့ၤ, နဝၤ ပဝဲပ KTLA ခဲလၢာ် စကဲမူကတဲသု သုတလိၣ်ကိၢ်လိၣ်ဂီၤတၢ်ဘၣ်. ပှၤသုးမုၢ်သံၣ်ဘိန့ၣ် အနၢ်ပၢၢ်ပှၤထီဘိလီၤ. ပမၤစၢၤမ့ၢ်တန့ၢ်ဘၣ်န့ၣ် အကအီၣ်အံသးလီၤ. ပမၤစၢၤမ့ၢ်န့ၢ်န့ၣ် အကအီၣ်ကသူလီၤ. ပှဲၤန့ၣ်လီၤ တၢ်န့ၣ်သုးတၢ်အိၣ်မူ နဝၤ သုးတၢ်အိၣ်မူ သုမ့ၢ်ပာ်လီၤသးလၢသုကဒုးဖျိးသုးမီၤစိရိၤန့ၣ်မး လီၤလီၤသုကက့ၤပာ်ဖှိၣ်အသးလၢ KNLA လီၤလီၤဆဲးခဲခဲအံၤန့ၣ် ယကတဲနၤ, လီၤလီၤဆဲးခဲခဲအံၤန့ၣ် သုမၤလၢ ပြည်သူ အဝဲဒၣ် သုလဲၤနုာ်လီၤလၢ PDF ကျါမးသး, သုမ့ၢ်တဘၣ်သးအိၣ်ဘၣ်သး KTLA ပူၤဘၣ်န့ၣ် သုမံၤကဂ့ၤသုမံၤကဝါဒံး. ဝဲအံၤန့ၣ် KNLA ဖိသ့ၣ်တဖၣ်န့ၣ် ဟ့ၣ်လီၤသးသမူလဲလိာ် အခိၣ်အနၢ်ဆ့ၣ်နီၤကွၢ်ကဲဒီးဝဲယဲန့ၣ်လီၤ ယိန့ၣ်လီၤ. မ့ၢ်မၤဝဲတမံၤမံၤမ့ၢ်ဆိကမိၣ်ဒီး ကမၤဝဲတၢ်ပျီပျီရှဲရှဲသ့ ပှၤပကလဲၤလၢ NUG ဖးလၢမတၤဒုး နမ့ၢ်အသးလၢ NUG နလိၣ်ဒုးတၢ်ဘၣ် မ့ၢ် PDF ဖိဒုးန့ၢ်က့ၤတၢ်သဘျ့ဘျီ နလဲၤလၢ နလဲၤပိာ် PDF ဖိတၢ်လီၢ်ခံန့ၣ် တမ့ၢ်အီၤ မ့ၢ်ဝံၤန့ၣ် မၢ်မိၢ်တဲဒၣ်တဲဒၣ် ဖုဘၣ်ဝါန့ၣ် ခီဖျိလၢသးစ့စၤအဃိန့ၣ် အဘၣ်တူၢ်တၢ်ဆါယဲန့ၣ် ယၤနာ်က့ ယကစ့စၤအမံၤဆူၣ်ယဲလီၤ. အောင်ဆန်းစုကြည် ထောင်ထဲမှာ အသေဆုံးနဲ့ သေပါစေနော်. အတဲလၢဖုဘၣ်ဝါန့ၣ် ခီဖျိလၢသးစ့စၤအီၤယဲန့ၣ်အဃိန့ၣ် တူၢ်ဘၣ်တၢ်ဆါယဲန့ၣ်မး တဲဝဲဒၣ် ခဲခဲအသံလံမၢ်မိၢ်နီၤ ဖုဘၣ်ဝါအစီဘံ အခုအန့ၣ်အမံၤဆူၣ်ဝဲစးထီၣ်ဒဲးနီၤ ထောင်ထဲမှာ သူအသေဆုံးနဲ့ သေပါစေနော် သူကလည်း အသက်ကြီးပြီဆိုတော့ မကြာခင်လည်း သေမှာပဲနော်. ပြည်ထောင်စု ဘာပြည်ထောင်စုလဲ. ဝဲဒၣ်ပတဲလီၤယဲန့ၣ် ဆိကမိၣ်လၢလၢ အီစကဲမူန့ၣ် အဝဲခွဲးဆါအပှၤကလုာ် KNLA KTLA ယကဘၣ်ခွဲးဆါအလီၢ်တအိၣ်ဘၣ်. ယကဘၣ်ခွဲးဆါအလီၢ်တအိၣ်ဘၣ်. ယအဲၣ်ကိးဂၤဒဲးလီၤ. နကွၢ်စၢ်ပပှၤကလုာ်န့ၣ် အလီၤသးကညီၤရၤမး. ပပှၤကညီဖိန့ၣ် အလီၤသးကညီၤရၤမး. အတလီၤသးကညီၤလၢခိၣ်နၢ်ထီၣ်ကလဲာ်ဖိတဒူၣ်န့ၣ် အပျဲအိၣ်လၢတၢ်ဖးလၢ်ဒုးတၢ် ဟ့ၣ်လီၤသးသမူလၢလၢပှဲၤပှဲၤ အခိၣ်အနၢ်ဒူၣ်န့ၣ် အိၣ်လၢမီၤဆံၣ်သူ အိၣ်လၢပယီၤ မၤန့ၢ်ပယီၤတၢ်နကွၢ်ဝဲမး. နက့ၤကွၢ်ကစၢ်ယဲန့ၣ် ကဲသိးပဒိၣ်တီနံၤတဲဒၣ်အိၣ်တခါမး ဒီပုၢ်ဝဲၢ်သ့ၣ်ကဒိးန့ၢ်သု ယကတဲပျးဘၣ်သုမး ယကဒိးန့ၢ်သု ယကတဲပျးသု. အတဲဒၣ်သးကဒိးအိၣ်ထီၣ်န့ၣ်ဒၣ် KTLA အဝဲဒၣ်အလီၢ်ဟီၣ်ကဝီၤတကွဲး တလီၢ်ဒိးအိၣ်ထီၣ်ဘၣ်. KTLA န့ၣ် ကဲတကဲကဲပှၤကညီဖိလီၤ. ဟးအိၣ်န့ၢ်သုးက့ကိးဘ့ၣ်ဒီး သုမ့ၢ်တတူၢ်လိာ်ဘၣ်ဒီးခးသံလိာ်သးန့ၣ် မ့ၢ်ဧါ. ပှၤ KTLA န့ၣ် အတၢ်လီၢ်တၢ်ကျဲတအိၣ်ကလဲၤပၢဆှၢဒၣ်ယဲလဲၣ် န DKBA အိၣ်မး လၢ 1900 အဝဲဒၣ်န့ၣ်လံမး. ဟါ သုလဲၤခးဝဲဘိဘ့ၣ်တဂၤန့ၣ်တသံမး. ဘိးဘံၣ်အိၣ်ဒီးတၢ်ဘိးဘံၣ်လီၤ. ဟါ ခဲအဝဲဒၣ်ဟၢ DKBA န့ၣ် တချုးအီၣ်န့ၣ် အူအီၣ်ကတိၤဆိကမိၣ်အီၣ်စီၤထူ နလိၣ်ဟဲသိၣ်ယၤဘၣ် နတၢ်နခိၣ်နူာ်န့ၣ် ဘီၣ်န့ၢ်မးယၤကၢတလၢ အဝဲဒၣ် နက့ၤဆိကမိၣ်ဝဲဒၣ် DKBA န့ၣ် တၢ်လီၢ်တၢ်ကျဲအိၣ်ဖဲလဲၣ် မ့ၢ်ကလၢညါခါ အမၤလီၤဖးသးခါ PC အတၢ်လီၢ်တၢ်ကျဲအိၣ်ဖဲလဲၣ် အိၣ်မးတကွဲးဖိဖဲသုးက့နွံအပူၤန့ၣ် ဟးအိၣ်မးလၢအကဆိးဝါကတ့ယဲၢ်န့ၣ် လၢ KTLA မးတၢ်လီၢ်တအိၣ်ဘၣ်ထံၣ်န့ၣ် သုဘၣ်ကဲယဲၢ် သုဘၣ်တဲမးလဲလိာ်အဘၣ်လီၤ. ယဆိကမိၣ်န့ၣ်မး ပှၤတဒူၣ်ဝဲအံၤ အတၢ် ပကတဲလၢအဝဲ အတၢ်ကိၢ်ကဘၣ်အိၣ်တမံၤမံၤ, အကဘၣ်ထံၣ်ဒၣ် KTLA န့ၣ် အဂ့ၤတမံၤမံၤ, အဃိသတးန့ၣ် အဃိသတးန့ၣ် အဝဲသ့ၣ်ဟုပကတဲလဲၣ်, အဝဲသ့ၣ်ဘၣ်ဂုာ်ကျဲးစၢးမၤဟးဂီၤဝဲဒၣ် အဝဲသ့ၣ်ဘၣ်ဂုာ်ကျဲးစၢးမၤကွၢ်တလီဝဲဒၣ်မး, နက့ၤကွၢ်ကဒါစၢ်ဝါထံထံၣ် DKBA မၤတၢ်ညါတဘၣ်ဘၣ်န့ၣ် ဟးခွဲးတၢ်ခိတၢ်သွီဒီး ဃုဘၣ် KNU ထၢသၢဘၣ် DKBA ထၢဃုဘၣ် ထံၣ်ခးဒၣ်မိၢ်မိၢ်နီၢ်နီၢ် ကဲသိးဒီးလၢ အဝဲဒၣ် KNLA ဖိဘၣ် နက့ၤဆိကမိၣ်ဝဲ, ဟးထၢအီၣ်တၢ်ခိတၢ်သွီလဲၤလဲၤ, ဟးမၤအီၣ်မူယဲၢ်စ့ဝါ, မီၤဆံၣ်သူၣ်ဒီး BGF ဟးဆါအီၣ်ပိာ်မုၣ်ပိာ်မၢၤ, ဟးမၤအီၣ်မူယဲၢ်စ့ဝါ, အ reputation ဒီးအဝဲဒၣ်ဟးဂီၤလံလၢထံချၢကီၢ်ချၢ, န့ၣ် KNU ခိၣ်နၢ်ရ့သ့, ရ့ဝဲဒၣ်သ့န့ၣ် တၢ်ဆဲးနီၤရ့ဝဲသ့ မ့ၢ်လၢ KTLA တဖုဝဲအံၤန့ၣ် အတဘၣ်ထွဲဘၣ်ဃးလၢပယီၤသုးမီၤစိရိၤဘၣ်, တမၤသကိးလၢမီၤဆံၣ်သူၣ်ဘၣ်, လဲၤတၢ်လၢတၢ်မ့ၢ်တၢ်တီကမၤန့ၢ်က့ၤကီၢ်သူလ့ၤလီၤန့ၣ် အနီၢ်ဘၣ်ပှၤမဲာ် သုက့ၤကွၢ်ဝဲဒ် က့ၤထိၣ်သတြီၤကဒါတၢ်ခံခါန့ၣ်, ဝံၤန့ၣ်တကးဒံးဘၣ်န့ၣ် လၢအပူၤကွံာ်နာ်က့ အဝဲသ့ၣ်ထုးထီၣ်လံာ်တဘ့ၣ်ဘ့ၣ်ယၤလၢ မၤသကိးလၢ DKBA လၢဝဲတန့ၢ်ဘၣ်, မၤသကိးတၢ်လၢ BGF လၢဝဲတန့ၢ်ဘၣ်, မၤထုးထီၣ်တၢ် တထုးထီၣ်ဘၣ်, လဲၤထုးထီၣ်လၢ KTLA အစိၤ နဆိကမိၣ်ပျးစၢ်မး က့ၤပဲာ်ထံနီၤဖးကဒါဖဲလၢ လံာ်လၢဘၣ်တၢ်ထုးထီၣ်အီၤလၢ အဝဲဒၣ် တၢ်ဘျၢသဲစးအဖီခိၣ်ဘၣ်ဆၣ်သနာ်က့ အဝဲဒၣ်ပကတဲလဲၣ် လၢတၢ်တဲတရီတပါအဖီခိၣ်မးနီၤ, ဒီးတကးဒံးဘၣ်န့ၣ် ကဲကရၢမိၢ်ပှၢ်ဒီး စံးတၢ်ကတိၤတၢ်မ့ၢ်တသ့ဘၣ်ဒီး ပ့ၤဝဲထးခိၣ် ဘၣ်လဲၣ်ဘၣ်စံးဘၣ်ကတိၤ နကွၢ်ပဒိၣ်တီနံမ့ၢ်တဲလီၤတၢ်တဘျီဘျီ ဟးတဲကြီတၢ်နီၤ န့ၣ် တၢ်ကူၣ်ဘၣ်ကူၣ်သ့အိၣ်ဖးဒိၣ်နီၤန့ၣ်, နကွၢ်ပဒိၣ်အဲၣ်နၤတဂၤတဲတၢ်, တဲတၢ်လၢပယီၤပျးလဲၣ်လဲၣ်, ပှၤဆဲးဘိလၢအပှၤ, ကၠီၤအဲၣ်နၤတဲလၢလၢ KTLA, KTLA တအိၣ်တၢ်လီၢ်ဖဲလံဘၣ် ကမျၢၢ်ဘၣ် ပှၤသုးမုၢ်သံၣ်ဘိသ့ၣ်ညါခဲလၢာ် ဆိကမိၣ်ပျးစၢ်မး အန့ၣ်န့ၣ် အဝဲသ့ၣ်ဘၣ်သးတဲဘၣ်သးဝဲဒၣ်လၢ KTLA KTLA KTLA, ယဆိကမိၣ်န့ၣ် KTLA န့ၣ် ပှၤကဘၣ်ပှၤ, ယဆိကမိၣ်န့ၣ် KTLA န့ၣ်မး အတၢ်ဂ့ၤကဘၣ်အိၣ်တမံၤမံၤ, အကမၤနၢၤဒၣ်အကျဲဘၣ် ကဘၣ်ထံၣ်ဝဲတခါခါ. Oh my God ဝဲတဂၤကိးပသီၣ်ထံးယၤယဲၢ်ဝီန့ၣ် တဖီၣ်ဘၣ်နကိးဒံး, ပက့ၤန့ၢ်လီၤဝဲ အိၣ် ယဖိလဲၣ်လဲၤယလဲၤ အဃိန့ၣ် ပမ့ၢ်ဘၣ်က့ၤကွၢ်ကဒါက့ၤန့ၣ် ပတဲလၢလၢ KTLA န့ၣ် ဘၣ်တၢ်ကွၢ်တလီၢ်လၢလၢ အစိကမီၤကဘၣ်အိၣ်တခါခါ. အဃိန့ၣ် ပမ့ၢ်က့ၤကွၢ်ကဒါက့ၤထံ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 န့ၣ်မး, နကွၢ်စၢ် KTLA န့ၣ် အိၣ် 2 နံၣ်မးတပှဲၤဒံးဘၣ်နီၤ, အိၣ်ထီၣ်အိၣ်ထီၣ်န့ၣ် 2 နံၣ်မးတပှဲၤဒံးဘၣ်. အတၢ်လဲၤထီၣ်လဲၤထီမ့ၢ်အိၣ်တထဲအံၤ, နကွၢ်စၢ်ဘၣ်မနုၤလၢအဘၣ်ကွဲန့ၢ်လၢန့ၢ်ဝဲသုးခိၣ်အဲၣ်စ့ဝါလဲၣ်, ဘၣ်မနုၤဃိသတးလၢဘၣ်ကွဲန့ၢ်လၢန့ၢ်ဝဲဒၣ်ဖုချၢၣ်လဲၣ်, ဒီးဘၣ်မနုၤလၢမုၣ်ကီၤလံၢ်ဘၣ်လဲၤဝၢ်လီၤဒၣ်လၢ KTLA အတၢ်ကရၢကရိပူၤတခါဘၣ်တခါဒီး ဘၣ်တၢ်ဃုအတၢ်ကမၣ်တခါဘၣ်တခါလဲၣ်. ပှၤသးကိၢ်လၢအကဂၢၢ်ကကျၢၤအဃိန့ၣ်, ပှၤသးကိၢ်လၢအကလဲၤထီၣ်လဲၤထီန့ၢ်ကရၢမိၢ်ပှၢ်အဃိန့ၣ် ပှၤဂုာ်ကျဲးစၢးမၤဝဲမျိုးမျိုး တလီၢ်လၢသုဘၣ်ကွၢ်ယံၤယံၤဘၣ်, ကွၢ်ဖဲလၢတၢ်ကဲထီၣ်သးတခါဘၣ်တခါလၢ KTLA တၢ်ကရၢကရိအပူၤန့ၣ် ဘၣ်လံ. နကွၢ်ဘိးစၢ်လိတဂၤ, အပျဲၢ်မၤတၢ်ကမၣ်, ပှၤတဲလၢဘိးစၢ်လိ, အပျဲၢ်မၤမတၤဒုး ပှၤတဲလၢဘိးစၢ်, ဘိးစၢ်လိန့ၣ်ကဲအဝဲသုးရ့ၣ်ခိၣ်, ဖဲလၢသုးရ့ၣ်ခိၣ်လၢအပျဲၢ်အဘၢၣ်စၢၤန့ၣ် အဝဲဒၣ်ဟ သုးခိၣ်ယီၤသ့ၣ်ကအိၣ် တပျ့ခံပျ့သ့ၣ်ကအိၣ်လီၤ, ကဘၣ်လဲၤခီဖျိဖဲန့ၣ် ဝံမးကတုၤလၢသုးရ့ၣ်ခိၣ် တမ့ၢ်ဘၣ်. စၢ်လိပျဲၢ်လံန့ၣ် ဘိးစၢ်လိလီၤ. စၢ်လိပျဲၢ်ဘိးစၢ်လိလီၤ. နက့ၤဆိကမိၣ်ကဒါဝဲနီၤ, ကရၢမိၢ်ပှၢ်န့ၣ် တဲလၢအသူၣ်လီၤသးလၢနံၣ် 70 ဘျဲၣ် လီၤဂာ်လၢအတသ့ၣ်ညါသုးတၢ်သိၣ်တၢ်သီဘၣ်ခီ. ဒ်ဧါ, ပမ့ၢ်တဲဒီးဒီး ပှၤကတဲလၢတဲဆါကရၢမိၢ်ပှၢ် ပတတဲဆါဘၣ်. ပတဲဆါ ပတဲဆါတသ့ဘၣ်. မုၢ်တနံၤန့ၣ် ပဝဲပှၤကညီန့ၣ် ဘၣ်အိၣ်က့ၤအိၣ်တပူၤဃီလီၤ. ခဲခဲအံၤန့ၣ် နတၢ်ထံၣ်မးတဒ်သိးဧါ, မ့ၢ်ဧါ, လဲၤသကိးလၢ ပယီၤဒ်န့ၣ်လဲၤ ဆှၢပယီၤတဒုန့ၣ် ဆှၢ ဒိးဒိးအပျဲၢ်တၢ်ဒ်န့ၣ်ဒိးဒိး တၢ်အံၤန့ၣ် နကလဲၤန့ၢ်မတၤဒ်လဲၣ်. ဝံၤန့ၣ် ဖဲအယဲၢ်ပူၤန့ၣ် ကလဲၤပၠးလဲၣ် အဝဲဒၣ် ကီၢ်ခိၣ်စီၤဘၣ်အူကၠံအတၢ်ကတိၤလွံၢ်ထံၣ်န့ၣ် ဆ့ပၠးဝဲဒၣ်ဒံး ဆီတလဲပၠးဝဲဒၣ်ဒံး ဆီတလဲတကးဒံးဘၣ်န့ၣ် ကလဲၤပၠးလၢ NUG ဖီလာ်ဒံး ကလဲၤပၠးလၢ NUG ဖီလာ်ဒံး တၢ်န့ၣ် တမ့ၢ်စီၤဘၣ်အူကၠံပာ်လီၤတၢ်ကတိၤလွံၢ်တၢ် နမ့ၢ်က့ၤကွၢ်ဒၣ်လၢ KNU အတၢ်လဲၤကျဲ KNLA အတၢ်လဲၤကျဲလၢ KTLA အတၢ်လဲၤကျဲန့ၣ် KTLA အတၢ်လဲၤကျဲန့ၣ် အလဲၤလၢစီၤဘၣ်အူကၠံအတၢ်ကတိၤလွံၢ်ထံၣ် KNU အတၢ်လဲၤကျဲန့ၣ် အစံးအကတိၤဒၣ်တၢ်ပာ်လီၤစုကဝဲၤအဂ့ၢ်မးမးလီၤ. နက့ၤဆိကမိၣ်ဘၣ် နကလဲၤတဲလၢကူၣ်ခိၣ် ပှၤတဲနၤဝံၤလံ ပှၤတဟ့ၣ်နၤဘၣ်. နမ့ၢ်လိၣ်ဘၣ်နကီၢ်နကဘၣ်ဒုးန့ၣ် မၤသးဒ်သိးဒီးနတအၢကဲထီၣ်တံၤတုၤန့ၣ် လဲၤမၤမဲာ်ဆှးလီၤမဲာ်လၢကူၣ်ခိၣ်န့ၣ် ဝဲဒၣ်ပှၤထံဖိကီၢ်ဖိဘၣ်မုာ်မုာ်ခုၣ်ခုၣ်လံဒီး ပှၤမ့ၢ်တဲအဝဲသ့ၣ်ဒီးအဝဲသ့ၣ်ဟဲက့ၤလီၤန့ၣ် ဘၣ်ကီဘၣ် အဝဲသ့ၣ်ဘၣ်ထံဖိကီၢ်ဖိဒီးဘၣ်ကီဘၣ်ခဲ မ့မ့ၢ်လၢအဝဲသ့ၣ် ပဝဲဒၣ်ပှၤထံဖိကီၢ်ဖိတဘၣ်ကီဘၣ်ခဲ ဘျီဝဲသ့ၣ်ကစၢ်အိၣ်ဘၣ်မ့ၢ်မုာ်လီၤဝံၤ မ့ၢ်တသ့ၣ်ညါထံဖိကီၢ်ဖိ နက့ၤဆိကမိၣ်ကဒါဝဲလၢလၢန့ၣ်မး. ပှၤမ့ၢ်တဲသုတဲဆါကရၢမိၢ်ပှၢ် ပှၤတတဲဆါကရၢမိၢ်ပှၢ်ဘၣ်. ပှၤသုးမုၢ်သံၣ်ဘိလၢဟ့ၣ်လီၤသးလၢလၢပှဲၤပှဲၤဒီဒူၣ်ခဲန့ၣ်လံန့ၣ် နကွၢ်စးသုးက့ခံ သုးက့ခံ သုးက့သၢန့ၣ် လီၤသးကညီၤသံလီၤ. နဝၤ ပှၤသုးမုၢ်သံၣ်ဘိဒူၣ်န့ၣ်နးသံလီၤ. န့ၣ်မတၤဂၤလီၤ သုပှၤကလုာ်လီၤ. သုပှၤကလုာ်လီၤ. ဘၣ်ဆၣ်သနာ်က့ဒီး KNU န့ၣ် မၤဟးဂီၤအမံၤအိၣ်တခါ, အကိးသးလၢကညီဒီကလုာ်စၢဖှိၣ်ကရၢ, အတၢ်စံးတၢ်ကတိၤတနံၤဘၣ်တနံၤ အလံာ်တဘ့ၣ်ထုးထီၣ်ဘၣ်တထုးထီၣ်န့ၣ်ယါ, လၢအကတဲလၢကစၢဖှိၣ် အဝဲဒၣ်တၢ်ကရၢကရိတအိၣ်နီတဘျီဘျီဘၣ်. အိၣ်ဒၣ်တၢ်လၢအပဲာ်အၢပဲာ်သၢတၢ်ကရၢကရိ, တၢ်ကရၢကရိပှဲၤခါလၢကွၢ်ကရၢထီၣ်ဆှံ, နတမ့ၢ်ဘၣ်က့ၤခးအဝဲသ့ၣ်ဘၣ်, အဝဲသ့ၣ်လီၤအကူအကူသီအညီဘၣ်မနုၤအဃိသတးလဲၣ်, အဝဲသ့ၣ်အိၣ်လၢစံးဘှါယ့, အဝဲသ့ၣ်န့ၣ်အိၣ်လၢပယီၤသုးမီၤစိရိၤလၢအဝဲသ့ၣ်ကျါ, နကွၢ်စးကီၢ်ရ့ၣ်ဘျံးဒဝဲၢ်ခဲခဲအံၤ ပှၤသုးမုၢ်သံၣ်ဘိလၢပှၤကညီတအိၣ်ဝဲ, အိၣ်ကနဲၣ်ပှၤဒၢးဝဲသးပယီၤလဲၤလဲၣ်လီၤသုး, သုးဟဲဝဲနုာ်လၢအဝဲသုးက့လွံၢ်ဟီၣ်ကဝီၤပူၤလၢလံ, ပယီၤလဲၤလဲၣ်လီၤ. နက့ၤဆိကမိၣ်စးမး, န့ၣ်အဝဲအဂ့ၤလီၤ. ယတတဲလၢ KTLA ဂ့ၤလဲၣ်လဲၣ် KNLA တဂ့ၤဘၣ် ယတတဲဘၣ်. နီၢ်စီၤထူ, တၢ်လၢပှၤတဲန့ၣ် ကနၣ်မ့ၢ်ထံ, မၤသးဒ်သိးနၢ်တအၢတဂ့ၤနဝၤ. နၤန့ၣ်နကဲ NCA သ့ၣ်ယတခဲနၤဘၣ်. ဝဲဒၣ်ပတခဲ NCA ဘၣ်. ပခဲတၢ်လၢပကမၤန့ၣ်, ပခဲတၢ်လၢပကမၤန့ၣ်, ပကမၤန့ၢ်က့ၤ ပထံပကီၢ်, ပတလဲၤဟဲအိၣ်လၢ ပဒုးဒၣ်န့ၢ် 70 ဘျဲၣ်လံ ပပှၤကညီသံဒီဒူၣ်လံ ပနာ်ဂၤတဘၣ်ဘၣ် ပကလဲၤအိၣ် NUG ဖီလာ် ဆဲးပျုၢ်သးတဂ့ၤ နဝၤ. နက့ၤသုက့ၤကွၢ်ဘၣ်စး သုဆိကမိၣ်န့ၣ်ထဲလၢပှၤကညီကလုာ်လၢအဝဲတဃူဘၣ်. နသုက့ၤကွၢ်စး PDF ဖိသ့ၣ်တဖၣ်န့ၣ် နက့ၤ နဆိကမိၣ်န့ၣ် အဝဲဒၣ်ဘိးနဂါသ့ၣ်လၢ NUG သ့ၣ်န့ၣ် ကဲးလိာ်သးန့ၣ် အအံၤထံကီၢ်တၢ်သဘျ့န့ၢ်ဝဲ တၢ်ခံဖုန့ၣ် ကဘၣ်က့ၤသဲးလိာ်သးလီၤ တဲလိာ်သးတၢ်မ့ၢ်တဘၣ်နာ်ဘၣ် ကဲသိးပှၤကညီယလီၤ. အဃိန့ၣ် အဃိသတးန့ၣ် ဒီပုၢ်ဝဲၢ်သ့ၣ် သုတဘၣ်ဆိကမိၣ်ထဲလၢသုပှၤကလုာ်တဂ့ၤတဃူဘၣ်. ကလုာ်ဒူၣ်ဃၣ်ဃၢၤနာ်က့တဃူဘၣ် အိၣ်ဒီးလၢခါသ့ၣ်ဟ အဝဲဒၣ်ဟ ရခိုင်နာ်က့အိၣ်ခံဖုလီၤ. ကဲသိးဒီးပှၤလီၤ. တၢ်သးဝဲဒၣ်ပပှၤကညီဖိအီၤဒ်န့ၣ်တမျိုး, အဂုာ်လီၤဂုာ်လး, ဆဲးပျုၢ်သးအိၣ်တခါမး. အဆဲးပျုၢ်သးအိၣ် အဂုာ်လီၤဂုာ်လး. နီၢ်အဃိန့ၣ် ပမ့ၢ်ဘၣ်တဲကဒါဖဲလၢ KTLA န့ၣ် ဘၣ်မနုၤလၢအဘၣ်ထံၣ်အီၤကဲန့ၣ် နသ့ၣ်ညါ, less brain, useless brain, stupid brain, that you talking about yourself. အဝဲဒၣ် တၢ်န့ၣ် အဝဲဒၣ်ဖးလံလါမး, ဖးလံလါ ဘၣ်နီတမံၤဘၣ် စီၤထူဖဲနကမၤလီၤ ယဟ့ၣ်နၤတၢ်ပျဲလီၤ. နမၤယၤမ့ၢ်လီၤပှီၢ်န့ၣ် နန့ၣ်နပတီၢ်ဖးထီညါမး ယကပာ်အီၤနၤလၢသုးက့ခိၣ်ဒံး. အဃိန့ၣ် ဒီပုၢ်ဝဲၢ်သ့ၣ်က့ၤကွၢ်ကဒါဖဲန့ၣ်, တဲလၢလၢ သုကရၢမိၢ်ပှၢ်န့ၣ် သုကဘၣ်က့ၤပာ်ဖှိၣ်ဒီး နကက့ၤပာ်ဖှိၣ်သး နကမၤမတၤဒုလဲၣ်. တဲယၤဒ်, နကက့ၤပာ်ဖှိၣ်သး နကမၤမတၤဒုလဲၣ်. နခိၣ်နနၢ်အီၤဒုကမၤသကိးလၢပယီၤ အပျဲၢ်အီၤကဒိးဒုးတၢ်မၤသံလဲလိာ်, နကက့ၤပာ်ဖှိၣ်ထီၣ်သး, ဘၣ်ဆၣ်သနာ်က့ဒီးတမံၤဂ့ၤတမံၤဂ့ၤ, ဒီပုၢ်ဝဲၢ်သ့ၣ် သုတဘၣ်လိၣ်သးဆံးဘၣ်. သုဆီၣ်ထွဲ DKBA အီၤဒီး DKBA နာ်က့ခးတၢ်အိၣ်လီၤခဲကဲ, သုဆီၣ်ထွဲ KTLA အီၤဒီးခးတၢ်အိၣ်လီၤ. KNLA နာ်က့န့ၣ် ဟ့ၣ်လီၤသးသမူဒီဒူၣ်လီၤ. အဃိသတးန့ၣ် တမ့ၢ်တၢ်နီတမံၤမံၤဘၣ်. အိၣ်ဒီးတၢ်ခိၣ်နၢ်စှၤဂၤန့ၣ် အဝဲကဲထီၣ်ကလဲာ်အဃိန့ၣ် ဘၣ်အဘျိၣ်ဒီးအီၣ်ဟီၣ်ခိၣ်အံၣ်ဆါဟီၣ်ခိၣ်အဃိန့ၣ် တၢ်ခိၣ်နူာ်တအိၣ်ဘၣ်, အခိၣ်နူာ်တအိၣ်ဘၣ်. အဃိန့ၣ် ပမ့ၢ်ဘၣ်တဲန့ၣ် ခိၣ်နၢ်တဒူၣ်န့ၣ် ဘၣ်စံၣ်လီၤဝံၤခဲလၢာ်ကၠီပျီဝံၤန့ၣ် ဘၣ်တၢ်ယွ့ထီၣ်လၢအသီန့ၣ်ဂ့ၤကတၢၢ်လီၤ. ပှၤမ့ၢ်တဲတဲဆါခိၣ်နၢ် တဲဆါခိၣ်နၢ်ဝဲလဲၣ် တၢ်မၤဒၣ်ဝဲ Don't talking about some history, please take a နကွဲးကီၤလၤဝါန့ၣ် နကွဲးကီၤလၤဝါန့ၣ် အပိစၢ်ယလီၤ. Don't talk about some history, please take about, think about မ့ၢ် take about လဲၣ်. ကွဲးကီၤ မ့ၢ်ဘၣ်သး comment န့ၣ် ကွဲးလၢပှၤနၢ်ပၢၢ်ဒံးအီၤ. အဃိန့ၣ် ပတၢ်ဆီၣ်ထွဲ KTLA ဝဲန့ၣ် တကမၣ်ဘၣ်. ဘၣ်မနုၤလၢတကမၣ်ဘၣ်လဲၣ် ပတဲဘူၣ်လဲၣ်န့ၣ်, တၢ်ကရၢကရိတခါ ပှၤမ့ၢ်သ့ၣ်ညါလၢကလီၤပှီၢ်, တၢ်ကရၢကရိတခါ ပှၤမ့ၢ်သ့ၣ်ညါလၢအကလီၤဃံၤခဲခဲအံၤန့ၣ် မတဂၤမးတဟဲဖျဲးဘၣ်. မတဂၤမးတလူၤ ဟးလူၤခး ဟးလူၤဖျဲး ဟးလူၤကိးန့ၢ် ကွဲန့ၢ်လွဲန့ၢ် အသုးမုၢ်သံၣ်ဘိဘၣ် ယတဲသု, တိၢ်နီၣ်ဃာ်တၢ်တခါန့ၣ် ခီဖျိလၢပှၤသ့ၣ်ညါလၢ တၢ်ကရၢကရိဝဲမ့ၢ်ဒိၣ်ထီၣ်ဒုး, ဟါ, ပစံးဘှါယဲကဟးဂီၤ, ပမူကျိၤဝဲၤကွာ်ကဟးဂီၤ, ပတၢ်စံး ပတၢ်ဖံးတၢ်မၤလၢပယီၤသုးမီၤစိရိၤကဟးဂီၤ, ပတၢ်ဖံးတၢ်မၤပယီၤသုးမီၤစိရိၤယိၤလၢပှၤဒီးကဟးဂီၤ, အဃိသတးန့ၣ် ပပျဲတသ့ဘၣ်. အဃိန့ၣ် ဒီပုၢ်ဝဲၢ်သ့ၣ် သုထံၣ်ဒီးအဖျါပျီပျီရှဲရှဲလီၤ. သုထံၣ်န့ၣ်အဖျါပျီ, သုက့ၤကွၢ်ကဒါပဖဲအံၤ သုးက့နွံဟီၣ်ကဝီၤပူၤန့ၣ် မူးယစ်ဆေးဝါးပှဲၤပှဲၤ, နကွၢ်စးဘဲကျိး ပှၤကၠိဖိသ့ၣ်တဖၣ်န့ၣ် ဘၣ်ဟးဂီၤလၢမတၤဒုလဲၣ်. ပပှၤကညီဖိနီၤန့ၣ် ပပှၤကညီဖိ ထီၣ်ဆိအတီၤ 10 တဖျိဒံးဘၣ်, ထီၣ်နွံတီၤဃိးတီၤ, ဝဲန့ၣ်ကဲဒၣ်ပပဝဲ တၢ်လၢပှၤသးစၢ်သ့ၣ်တဖၣ်န့ၣ် ကဲဒၣ်ပဝဲပှၤကညီ future, ပှၤကညီခါဆူညါ ကကဲခိၣ်နၢ်, တချုးလၢကကဲခိၣ်နၢ်တၢ်ကူၣ်ဘၣ်ကူၣ်သ့တအိၣ်ဘၣ်န့ၣ် မီၤဆံၣ်သူၤမၤဝဲကဲလီၤ. စွဲန့ၣ်မၢဝဲဒၣ် ဖုကၠီနံၤ, ဖုကၠီနံၤမၤကဲလီၤ, မၤဟးဂီၤက့ၤဝဲဒၣ် ပပှၤကညီဖိ ပပှၤသးစၢ်ဖိသ့ၣ်တဖၣ်န့ၣ် မၤကဲလဲၣ်. တၢ်လၢ ပယီၤန့ၣ် ဟဲလီၤလၢပှၤကညီ ဘၣ်မနုၤလၢပှၤကညီဖိအတၢ်ဆၢ အဝဲဒၣ် အဝဲ အတၢ်ပၢၢ်ဆၢယံာ်လီၤ. ပခိၣ်ပနၢ်အသိးဒီး Johnny သ့ၣ်န့ၣ်အိၣ်, ပခိၣ်ပနၢ်အသိးဒီး မူထူစ့, ပှၤမၤဟးဂီၤပှၤကညီဒီကလုာ်စၢဖှိၣ်ကရၢအတၢ်အိၣ်မူန့ၣ် မူထူစ့ဖိန့ၣ်လီၤ. မူထူစ့ဖိန့ၣ်လီၤ. နကွၢ်ဝဲ အဝဲအ live အိၣ်တခါ, ဝဲပလဲၤလၢပယီၤမး ပအီၣ်ကဘၣ်ကိၣ်ဒံး, ကဲထီၣ်လၢကီၢ်ခိၣ်ဒီတဂၤတၢ်တဲအိၣ်ကဲန့ၣ်လီၤ. တမ့ၢ်ယၤ, အဃိန့ၣ် နကွၢ်စး ဒဲကဝီၤ, ပဝဲပဘၣ်ကီဘၣ်ခဲဒဲကဝီၤပှဲၤဘ့ၣ်လဲၣ်, မူးယစ်ဆေးဝါးအိၣ်ကိးဘ့ၣ်ဒဲး, မတၤတဂၤဟဲက့ၤလီၤကၠီၤလဲၣ် မူးယစ်ဆေးဝါးသ့ၣ်တဖၣ်န့ၣ် ပှၤသုးမုၢ်သံၣ်ဘိလီၤ, ပှၤမၤတၢ်ပၢၢ်ဆၢဖိလီၤ က့ၤကၠီၤဝဲ, ဘျီက့ၤမၤဟးဂီၤမနုၤဒ်လဲၣ်, က့ၤမၤဟးဂီၤဖိဒံဖိသၣ်လၢဒဲကဝီၤပူၤ က့ၤမၤဟးဂီၤဖိဒံဖိသၣ်လၢဒဲကဝီၤပူၤ, နသုက့ၤဆိကမိၣ်ကွၢ်စး, န့ၣ် ဒုၣ်ဒါအစုဂီၤခီၣ်ဂီၤလဲၣ်လဲၣ်လီၤ. ပဝဲပခိၣ်ပနၢ်တသ့ၣ်ညါဘၣ်. ဒဲကဝီၤပူၤန့ၣ် ကဲဝဲညီလၢဆါမူးယစ်ဆေးဝါးန့ၣ် ကဲမတၤလဲၣ်, ကကဲဘံၣ်ဘၢ ကဲသးပှၢ်ဒံၣ်ဖိ, သးခိၣ်နၢ်ဒံၣ်ဖိလဲၣ်လဲၣ်လီၤ. မ့မ့ၢ်လၢလဲၣ် မ့မ့ၢ်လၢလၢပှၤကညီ ပှၤဒဲကဝီၤဖိယိယိ ဆါဝဲသံး ဆါဝဲ အဝဲညါဖီ ဆါဝဲကသံၣ်ကသ့ၣ်သ့ၣ်မး ဟးလူၤဖီၣ်ဟးလူၤပၢနညီ လဲၤတဲပၠးလၢယိယိဟဲဖီၣ်ဘၣ်ညီ မ့ၢ်လၢအဝဲသ့ၣ်န့ၣ်စ့လီၤနထံၣ် ခဲခဲန့ၣ် ကသံၣ်ကသ့ၣ်တပဲမး 40 50 ဖိသၣ်ပှ့ၤအီၤညါန့ၣ် ဟးဂီၤလၢာ်လံ ပှၤကညီဖိန့ၣ်လၢ ပခိၣ်ပနၢ်သ့ၣ်တဖၣ်အံၤအဃိန့ၣ် ဘၣ်မနုၤအဃိသတးလဲၣ် အဝဲသ့ၣ်မၤလီၤ အဝဲသ့ၣ်န့ၢ်ဘၣ်စ့ အဝဲသ့ၣ်အိၣ်ဘၣ်မုာ်မုာ်ခုၣ်ခုၣ် ဟးဂီၤန့ၣ် ဟးဂီၤလၢပှၤကညီဖိ နကွၢ်စးဝဲမး မ့ၢ်မိၢ်နာ်က့ ထီၣ်ပာ်တယ်နော် ငါထီၣ်ပာ်တယ် ဒီမြို့ကိုသိမ်းရမယ် ဒီမြို့သိမ်းရမယ် အေး ဒီမြို့သိမ်းတာ ဟုတ်တယ် နင်ထီၣ်ပာ်တာနော် သတ်ဖို့ဖျက်ဖို့ပဲနော် စစ်ပြေးရှောင် ဒုက္ခရောက်တဲ့ပြည်သူတွေကတော့ နင်မထောက်ပံ့ဘူး ဒါကတဲ့ နင်မှားတာ သိလား ပြေးရမယ့်ပြည်သူကတော့ ငါတို့ပြည်သူတွေ ငါတို့ကရင်ပြည်သူတွေ သိလား အေး ငါထောက်ပံ့တယ်ဆိုပြီးတော့ ပြီးပြီနော် သူများပြေးပြီး ဘာလဲ သူများပြေးပြီးသိမ်းပြီဆိုရင် ပြည်သူက အိမ်မရှိတော့ဘူးနော် ပြည်သူလည်း အိမ်မရှိတော့ဘူး ပြည်သူလည်း ဘာမှ စစ်ပြေးရှောင်ရတယ် ဘာမှမကျန်တော့ဘူး နင်ထောက်ပံ့လို့လားဒါ ငါတို့ကရင် KNU KNLA KTLA ပဲ လိုက်ပြီးတော့ စောင့်ရှောက်ရတယ်နော် စောင့်ရှောက်ရတယ် ဒါ နင်မှမသိဘူး နင် နေ့တိုင်းညတိုင်း ဘာတွေပြောနေလဲဆိုတော့ အေး ကရင်ပြည်နယ်က စခန်းတစ်လုံးမှ မသိမ်းရဘူး ဘာတွေညာတွေ နင်လုပ်တာလေ ငါတို့ပြည်သူအများကြီး ဒုက္ခရောက်တယ် သိလား။ ဟုတ်မှာ ဟို စစ်ဘေးရှောင်ရတယ် ဟုတ်မှာ ထမင်းမရှိ ဘာမရှိ ငါတို့ကရင်လူမျိုးပဲ ပြေးရတယ် သိလား။ အေး ဘာကိုမှ မသိဘူး။ မၢပှၤခးတၢ်လဲၤလဲၤလီၤ ပှၤစံၣ်တမှံဟးဖျိးန့ၣ်တမၤစၢၤဘၣ်။ မၤသးမ့ၢ်မူနီၤ. အဃိန့ၣ် တၢ်လၢနကဒုးတၢ်နာ်က့န့ၣ် နဘၣ်ကွၢ်လၢပှၤကမျၢၢ်ဂီၢ်က့ၤ နမၢခးလဲၤလဲၤလီၤ ကမျၢၢ်အီၤစံၣ်လဲၤလိာ်ဘၣ်ကီဘၣ်ခဲ လၢထံဆၢကီၢ်ဆၢ လဲၤလိာ်တထံၣ်ဘၣ် တမၤစၢၤက့ၤဘၣ် မၢခးလၢကျိချံကျိဝၣ်တဒူၣ်န့ၣ် ဝဲန့ၣ်ဒုးတဘၣ်ဘၣ်မး. တၢ်မ့ၢ်သးပထံၣ်ဘၣ်တခါလၢ KNU တၢ်ကရၢကရိန့ၣ် မၤဝဲအဂ့ၤတခါန့ၣ်လၢ ပှၤကညီလၢမ့ၢ်ဘၣ်ကီဘၣ်ခဲ ကမျၢၢ်မ့ၢ်ဘၣ်ကီဘၣ်ခဲန့ၣ် အဝဲသ့ၣ်ကွၢ်ထွဲဆီၣ်ထွဲဝဲဒံး တၢ်တခါန့ၣ် အဝဲသ့ၣ်မၤတၢ်ဖးဂ့ၤညါ ဘၣ်ဆၣ်သနာ်က့ဒီး ပယီၤလၢလၢဟဲမၤသကိးတၢ်လၢအဝဲသ့ၣ် ဘၣ်ဃးဒီး PDF ဖိမ့ၢ်ဂ့ၤ နွေဦးတော်လှန်ရေးမ့ၢ်ဂ့ၤန့ၣ် တၢ်သ့ၣ်တဖၣ်န့ၣ် အဝဲသ့ၣ်တထံၣ်တၢ်ဘၣ်လၢ KNU မၤတၢ်ဒူၣ်န့ၣ် လၢ KNU မၤတၢ်ဂ့ၤတၢ်ဝါတဒူၣ်န့ၣ် အဝဲသ့ၣ်ထံၣ်တၢ်ဘၣ်. အဝဲသ့ၣ်ထံၣ်လၢ KNU တဒုးတၢ်ဘၣ် တသ့စခန်းဘၣ်လီၤ. မ့မ့ၢ်လၢအဝဲသ့ၣ်ဟးဒုးတၢ်လဲလိာ် ပှၤကညီဖိဘၣ်စံၣ်တမှံဟးဖျိးလဲလိာ်ဟီဒုန့ၣ် အဝဲသ့ၣ်တမၤစၢၤက့ၤဘၣ်. တၢ်ခါန့ၣ် မၢမိၢ်တသ့ၣ်ညါဘၣ်. စစ်ဘေးရှောင်တဲ့လူကို ကူညီရမယ် တခါလောက် ဘာလဲ အလှူငွေတောင်းပါလား။ ဒီမှာ နည်းနည်းတီး ဘာလဲ ဟို ကရင်နီမှာ လိုနေတယ် ရတယ်နော် ကောင်းတယ်။ မ့မ့ၢ်လၢလၢပှၤဘၣ်ကီဘၣ်ခဲအီၤဒုး နဃုဝဲတဘျီဘျီမး အလှူငွေနည်းနည်းပါးပါး စစ်ဘေးရှောင်အတွက် တောင်းပါလား။ မၢပှၤခးသံလိာ်သး ပှၤခးလိာ်သး ပှၤခးလိာ်သး ပှၤစံၣ်ဒူၣ်ဒူၣ်န့ၣ် စံၣ်လဲၤလိာ်ဟံၣ်အီၤဒီးအိၣ်တ့ၢ်ကျီၢ် မတၤဒုးအိၣ်တ့ၢ်ခဲလၢာ်ကၠီဘျီဘျီ ကဲထီၣ်ဘၣ်ကီဘၣ်ခဲ သ့ၣ်ညါတၢ်ဘၣ်. ဒေါ်ဆန်းစုကြည် ဖိမုၣ်တဂၤန့ၣ် အမိၢ်န့ၣ်ကသံလီၤလၢဆိပူၤန့ၣ် ယတတဲလၢ KNLA no good နီတဘျီဘျီဘၣ်. Okay, ယပှၤကလုာ်န့ၣ် ယအဲၣ်ကိးဂၤဒဲးလီၤ. KNLA န့ၣ် အဒုးအတဒူၣ်န့ၣ် ဒုးအလဲၤလိာ် လီၤသးကညီၤ နဝါ လီၤသးကညီၤ ခီဖျိလၢအခိၣ်အနၢ်တနီၤနီၤန့ၣ် ဆၢထၢၣ်တတဲာ်ဖျုဖျုဘၣ် နဝါနၢ်ပၢၢ်ဧါ. ယတခဲဘၣ် နကဲ NCA PC အဝဲဒၣ်မတၤလဲၣ် နတၢ်နတကဲတၢ်နီတမံၤဘၣ် နခိၣ်နူာ်တမၤတၢ်မၤမူနီၣ်ဘၣ်. အဃိန့ၣ်ဒီပုၢ်ဝဲၢ်သ့ၣ် သုဆီၣ်ထွဲ KTLA န့ၣ် တမ့ၢ်တၢ်ကမၣ်ဘၣ်, တမ့ၢ်တၢ်ကမၣ်နီတစဲးဘၣ်. ဖဲပှၤကတဲ ဖဲပှၤကမၤဟးဂီၤ ဟးဂီၤတန့ၢ်ဘၣ်. အိ အဲၣ်စ့ဝါတအိၣ်ဘၣ်အဃိန့ၣ် KTLA ကလီၤပှီၢ် ဆိကမိၣ်တဂ့ၤ. အဲၣ်စ့ဝါအပှၤန့ၣ် အဲၣ်စ့ဝါအပှၤန့ၣ် ဟးက့ၤထီၣ်ကဒါပှဲၤဂၤလံလဲၣ်. ဒီးဖုချၢၣ်အပှၤလဲၤပိာ်အခံပှဲၤဂၤလဲၣ်န့ၣ် ဃုသ့ၣ်ညါအီၤ သနၢ်ဟူလၢ အိ KTLA အသုးကျိၤခံကျိၤ လဲၤလီၤက့ၤလီၤကဒါလၢ KNLA သုးကျိၤခံကျိၤဒုး သုဆိကမိၣ်ဒုး တကျိၤန့ၣ် 400 500 တကျိၤန့ၣ် 400 500 ဒုး KTLA လၢာ်လံအသး ကမၣ်လံ သုဆိကမိၣ်တၢ်န့ၣ်နီၤ. က့ၤအီၤသုးခိၣ်လၢတၢ်သ့ၣ်ညါတၢ်သ့ၣ်ခိး တသ့ၣ်ညါသ့ၣ်ခိးတၢ်ဘၣ်ဒုးန့ၣ် သုးခိၣ်တဒုန့ၣ် သုးခိၣ်ဘျုး သုးခိၣ်လၢမဲာ်ကျိၣ်မဲာ်စ့ အဃိသတးန့ၣ် လဲၤခီတဘၣ်နီတမံၤဘၣ်. အဃိသတးန့ၣ် မ့မ့ၢ်လၢအိၣ်တ့ၢ်တဒူၣ်န့ၣ် အိၣ်တ့ၢ်ဒၣ်ဝဲ အိၣ်တ့ၢ်လၢန့ၣ် ဖုချၢၣ်တၢ်န့ၣ် အပှၤပိာ်အခံပှဲၤဂၤလီၤ ဃိးဂၤ ဟဲက့ၤစံၣ်ပှဲၤဂၤလီၤ. သရ့ခဲလၢာ်နဆိကမိၣ်ဝဲ ဝံၤဘျီဒုန့ၣ် ကၢ်သိးအဲၣ်စ့ဝါသ့ၣ်ဖုချၢၣ်သ့ၣ်န့ၣ် အကက့ၤလၢ KNLA န့ၣ် အလဲၤဒုးအီၤလၢ KNLA လံ ကက့ၤနုာ်လီၤလံ ကဆဲးဘဲးတစ့လီၤ. ဘၣ်ဆၣ်သနာ်က့န့ၣ် တတဲကျၢၤဟုခိၣ်နၢ်ဘၣ် ဒီးခံခါတခါ တတဲကျၢၤအသုးမုၢ်သံၣ်ဘိဘၣ်. တုၤလၢပှၤလဲၤလၢန့ၣ်ဘီဒုန့ၣ် အဝဲသ့ၣ်အိၣ်ဖှိၣ်မး သုးမုၢ်သံၣ်ဘိသ့ၣ်ညါဘၣ်လၢ အီ ပှၤတဒူၣ်ဟဲက့ၤလၢ KNLA ဘျီအီၤဘၣ်ဟးစံၣ်ဖျိးဘၣ် လၢတၢ်ဒုးတၢ်ယၤကျါန့ၣ် သုဆိကမိၣ်ဝဲ သုဆိကမိၣ်စ့ မ့မ့ၢ်လၢလၢမ့ၢ်တဲလၢယကက့ၤလၢ KNLA လီၤန့ၣ် မတဂၤမး တလဲၤဒုးတၢ်လၢအဝဲသ့ၣ်ဘၣ်. ကလဲၤဆဲးဘဲးတစ့န့ၣ် အဃိသတးန့ၣ် ဒီပုၢ်ဝဲၢ်သ့ၣ်က့ၤကွၢ်ကဒါလဲၣ်န့ၣ် ပှၤသုနၢ်ဟူလၢ KTLA က့ၤလီၤ KTLA က့ၤလီၤနီၤ စံၣ်ဖျိးပှဲၤဂၤလဲၣ် ဒီးအပိာ်အခိၣ်အနၢ်ခံပှဲၤဂၤလဲၣ် ယဲဖးသီခါတၢ်န့ၣ် ဝံသးစူၤလီၤ. အမ့ၢ်တပိာ်ဟဲစ့ဝါခံလၢၤဘၣ်ခီဒ်န့ၣ် မၢက့ၤလၢအတံၤ အဝဲဒၣ် BGF အိၣ်န့ၣ် လၢမီၣ်တ့ၢ်ဝ့အိၣ်န့ၣ် တၢ်လၢဟၢဖးသီခါန့ၣ် ကဲမီၣ်တ့ၢ်ဝ့အဖိဒိၣ်ခွါတံၢ်တံၢ်လီၤ. တၢ်လၢဖးသီခါန့ၣ် တၢ်န့ၣ် BGF အဖိဒိၣ်ခွါ အဃိန့ၣ် အအိၣ်မူယဲန့ၣ် ဟးလံၣ်အီၣ်ပှၤညီလၢထံချၢကီၢ်ချၢတကးဘၣ် လံၣ်အီၣ်လၢထံလီၢ်ကီၢ်ပူၤ ဟးဃ့အီၣ်တၢ်မၤစၢၤ ကဲသိးသဒီစါဝံၤလီၤဒုး သစ္စာဖောက် အဃိန့ၣ် နက့ၤကွၢ်ကဒါခဲခဲအံၤ ပှၤဆှၢန့ၢ် video ပှၤဆှၢန့ၢ် video တခါ ဘၣ်ဃးဒီး လၢယသကိးမုၣ်နီၢ်ဆဲၣ်တိၢ်မ့ၢ်တဲလီၤတၢ်န့ၣ် ယသကိးမုၣ်နီၢ်ဆဲၣ်တိၢ်မ့ၢ်တဲလီၤတၢ်န့ၣ် နီၢ်ဆဲၣ်တိၢ်တဲဝဲဒ်လဲၣ်န့ၣ်နီၤ. အဃိန့ၣ် နက့ၤကွၢ်ဒၣ်ဖဲလၢ သုးက့လွံၢ်ဟီၣ်ကဝီၤအပူၤန့ၣ် အဝဲသ့ၣ်တဲဝဲဒ်လဲၣ်န့ၣ် တဲဒၣ်လၢ ယသကိးမုၣ်နီၢ်ဆဲၣ်တိၢ်တဲဒၣ် အဝဲ လဲၣ် သုးခိၣ်တ့တ့န့ၣ်ဆါကသံၣ် သုးခိၣ်တ့တ့န့ၣ်အီကသံၣ် ခဲခဲအံၤန့ၣ် ယဒိးန့ၢ်ဘၣ်တၢ်ကစီၣ်တခါ သုးခိၣ်ဒးဘီဖိလၢအဝဲအိၣ်လၢ သုးက့လွံၢ်ဟီၣ်ကဝီၤအပူၤ ဖီၣ်န့ၢ်ဝဲဒၣ်သုးရ့ၣ် 10 အဝဲဒၣ်ဖီၣ်န့ၢ်ဝဲဒၣ်သုးရ့ၣ် 10 သုးဒ့ခံ အပှၤန့ၣ် အပှၤကၠီၤထိကံၣ် ကၠီၤထိကံၣ်န့ၣ် တမ့ၢ်လၢအသုးခိၣ်တဂၤဘၣ် လၢသုးဖိတဂၤ ဟးကၠီၤဝဲဒၣ်ယါမါန့ၣ် ဟးကၠီၤဒၣ်ယါမါအဃိန့ၣ် ဘၣ်တၢ်ဖီၣ်ချုးန့ၢ်အီၤ ဘၣ်ဆၣ်နာ်က့ပှၤတမၤသံဘၣ် ဝဲဒၣ်ပကဲပှၤ KTLA န့ၣ် တမ့ၢ်လၢပဆၢထၢၣ်လၢပကထီဒါပပှၤကလုာ်ဘၣ် ပဆၢထၢၣ်လၢလၢန့ၣ် တၢ်မ့ၢ်တၢ်တီ လၢတမ့ၢ်ဝဲဒၣ်ဘၣ်ဆူးဘၣ်ဆဲးလိာ်သးလၢ မူၤယ့ၤစ့ဝါ မူကျိၤဝဲၤကွာ်နီတမံၤဘၣ် ပယီၤသုးမီၤစိရိၤနီတမံၤမံၤဘၣ် အဃိန့ၣ် ဘၣ်တၢ်ပဆၢထၢၣ်လၢပပှၤကလုာ်အဂီၢ် တမ့ၢ်လၢလၢပဆၢထၢၣ်လၢလၢ ပကဒီသဒၢန့ၢ်ဝဲဒၣ် ပကထီၣ်ခးဝဲဒၣ်ပယီၤသုးမီၤစိရိၤဟဲအိၣ်လၢပသုးက့ပူၤဘျီဒ်န့ၣ် ပကမၤစၢၤဝဲသ့ၣ်ဘျီ ပကဆၢတလၢဝဲသ့ၣ်ဘၣ်ဆူးဘၣ်ဆါမတၤဒုတမ့ၢ်ဘၣ် အဃိန့ၣ် ကနၣ်မ့ၢ်ထံ အအံၤန့ၣ် အအံၤ အပှၤတဒူၣ်အံၤ ပှၤတဒူၣ်အံၤယၤ သုးရ့ၣ် 10 သုးဒ့ခံ ယကတဲနၤ သုးက့လွံၢ်ဟီၣ်ကဝီၤပူၤန့ၣ် ဘၣ်တၢ်မၤအၢမၤသီမၤဟးဂီၤလၢကၠီၤဖိလ့အပၢ်အီၤလ့ဘၢအစိၤန့ၣ်လံ နဝါ ဆါကသံၣ်ကသ့ၣ်တပဲၣ် 20 သ့ၣ်ဝံၤလီၤ ပှၤမ့ၢ်ဟးဂီၤလံဘျီဒုမး မၤထီၣ်ဝဲအပှ့ၤ ပှၤတဒူၣ်န့ၣ်ပှၤလဲၣ်မး အပှၤကလုာ် တၢ်လၢပှၤကညီတဂၤန့ၣ် မ့ၢ်ဟးဂီၤလၢကသံၣ်မူၤဘှီးလံန့ၣ် အဆီတလဲအသးတန့ၢ်ညီညီဘၣ် အဝဲသ့ၣ်သ့ၣ်ညါဝဲတထံၣ်ဃီလီၤ အဃိန့ၣ် သုးက့တဘ့ၣ်ဘၣ်တဘ့ၣ်န့ၣ်ဟးဝဲ ပှၤကညီဖိန့ၣ်ဟးဂီၤလၢမနုၤလဲၣ် ဟးဂီၤလၢမူၤယ့ၤစ့ဝါ အဃိန့ၣ် သုက့ၤကွၢ်ကဒါ ကရၢမိၢ်ပှၢ်န့ၣ်တက့ၤအိၣ်ဖးလၢ်ဘၣ်တမ့ၢ်ဘၣ် ပှၤက့ၤအိၣ် ကဘၣ်က့ၤအိၣ်လီၤ ပှၤကညီန့ၣ် ကီၢ်ပှၤကညီကီၢ်ကီၢ်သူလ့ၤ ကအိၣ်ခံဘ့ၣ်သၢဘ့ၣ်အိၣ်တသ့ဘၣ် ကဘၣ်အိၣ်တဘ့ၣ်လီၤ ကဘၣ်အိၣ်တဘ့ၣ်လီၤ အဃိန့ၣ်လီၤလီၤဆဲးခဲအိၣ်တသ့ဘၣ်အဃိန့ၣ် ဘၣ်အိၣ်ဖး ပအိၣ်ဖးဒီးဘျီဒုဒီးပှၤကွၢ်လၢကရၢထီၣ်ဆှံ ဘၣ်နီတမံၤဘၣ် ဘၣ်ဆၣ်သနာ်က့ဒီး ကရၢမိၢ်ပှၢ်မ့ၢ်ကွၢ်လၢကရၢထီၣ်ဆှံ ဒီးမ့ၢ်လူၤခးပှၤတခီဒုန့ၣ် ဝဲပတဖီၣ်ချံကွၢ်ဘၣ်နီၤ ပဖီၣ်ကျိယ့လီၤ ကမျၢၢ်ဆီၣ်ထွဲ KTLA လၢအဝဲဒၣ် ကျိလၢဂ့ၤဂ့ၤဝါဝါမ့ၢ်တန့ၢ်ဘၣ် လၢကပိာ်ဆှံမ့ၢ်တန့ၢ်ဘၣ်နာ်က့န့ၣ် ဘီကၣ်အိၣ် အဝဲန့ၣ်န့ၣ်သ့ၣ်ဂ့ၤန့ၣ် ဘျါယံၤ အဝဲဒၣ်ပှၤမၤလၢဘျါယံၤလီၤ အဝဲဃိန့ၣ် ပှၤခးသုသံယံၤလီၤ မ့ၢ်ဒီးကၠီအဲၣ်နၤ မုၢ်ဂၤလၢဘၣ်လၢမ့ၣ်ပိၢ်ဝဲန့ၣ် တဲလၢလၢ KTLA မ့ၣ်ပိၢ် ကၠီအဲၣ်နၤ နအိၣ်လၢယိၤကီၢ်န့ၣ် တကျၢၢ်တကျံနခီတၢ်နီတမံၤမံၤဘၣ် နဟးတဲကြီတဂ့ၤ နလဲၤလီၤဘၣ်တဘျီဘျီကလၢသုးက့လွံၢ်ဟီၣ်ကဝီၤအပူၤန့ၣ်ဟါ ပှၤတဒူၣ်ဝဲန့ၣ်မး မၤသးလၢယုၤပှၤယိၤကီၢ်ဖိလိၤလိၤ မၤတၢ်လၢထံကီၢ်ဒီးပှၤကလုာ်အဂီၢ်လိၤလိၤ ပှၤဟးဂီၤဖိဘၣ်ကိးဝဲ ကၠီအဲၣ်နၤတဂၤဝဲန့ၣ် ဖးရၤညါလၢကီၢ်ရ့ၣ်ဘျံးတဝၢ်ပူၤန့ၣ် ကၠီအဲၣ်နၤတဂၤဝဲန့ၣ် မ့ၢ်တအိၣ်လၢၤဘၣ်လၢကီၢ်ရ့ၣ်ဘျံးတဝၢ်ပူၤန့ၣ် ကီၢ်ရ့ၣ်ဘျံးတဝၢ်ကမုာ်ထီၣ်ထဲလဲၣ် ဒီးကၠီဖိလ့ခံဂၤန့ၣ် သုက့ၤဆိကမိၣ်ဝဲ ပှၤကိးဂၤဒဲးတဲလၢသုး အဝဲဒၣ် ကၠီဖိလ့လၢ အဝဲဒၣ်ကၠီအဲၣ်နၤန့ၣ် ရၤကတၢၢ်လၢဟီၣ်ခိၣ်တဘ့ၣ်အချၢ နကွၢ်စးတၢ်လၢကၠီဖိလ့န့ၣ် နဆိကမိၣ်န့ၣ်ကဲလီၤ ဖုဘီမးဘၣ်ပျံၤဘၣ်အီၤဒံး ပှၤကညီရၤထဲလဲၣ် နဆိကမိၣ်ဝဲ ပှၤကညီ အဝဲဒၣ်ပကတဲလဲၣ် ပှၤကညီလၢလၢ ပှၤကွၢ်ဂီၤထံဂီၤန့ၣ် အီ ပှၤဝဲမၤတၢ်ဘူၣ် အဃိန့ၣ်ဘၣ်ပျံၤဘၣ်အီၤဒံး နကွၢ်မး ပာ်ထီၣ်ယၤလၢသုးက့ခိၣ်ထံဂီၤန့ၣ် ပှၤဘၣ်ပာ်ထီၣ်လၢသုးက့ခိၣ်လီၤနထံ တမ့ၢ်အရည်ချင်းအိၣ်ပာ်ထီၣ်အီၤဘၣ်နထံ နကွၢ်စးလၢသုးက့ဃၣ်ဃၢၤန့ၣ် ပှၤကညီအရည်ချင်းအသိးဒီး အဝဲဒၣ် ကၠီဖိလ့ အပတီၢ်ကတုၤလၢသုးက့ခိၣ်ဝဲလဲၣ် ကၠီဖိလ့အပတီၢ်န့ၣ် မ့ၢ်အိၣ်ဘၣ်လၢသုးက့တၢခံသၢယဲၢ်ဃုန့ၣ် ကၠီဖိလ့အပတီၢ်န့ၣ် ကအိၣ်ဖဲလၢသုးရ့ၣ်ခိၣ်မးတအိၣ်ဘၣ် ယတဲသု က့ၤဆိကမိၣ်ကဒါလၢန့ၣ် အဃိန့ၣ် သုးက့လွံၢ်ဟီၣ်ကဝီၤအပူၤ သုးက့လွံၢ်လၢသုးက့နွံန့ၣ် အမၤဟးဂီၤဝဲဒၣ်အထံဖိကီၢ်ဖိအကမျၢၢ်န့ၣ်မး လၢမူယ့ၤစ့ဝါ ဘၣ်မနုၤအဃိသတးလဲၣ် BGF ပှဲၤပှဲၤ မ့ၢ်လၢသုးက့နွံအီၤဒ်န့ၣ် တၢ် BGF ဖိအီၤဒ်တဘၣ်သးဟဲကဲသုးဘၣ် မ့ၢ်ဟဲကဲဘျီန့ၣ် အဒိးအီစွဲလၢမူယ့ၤစ့ဝါ မ့ၢ်ဝံၤမး အီ မ့ၢ်ဟးထီၣ်ဒီး တအီဘၣ်လၢၤဘၣ် ဘၣ်အိၣ်နါစိၤအီနါစိၤယကဲန့ၣ် တၢ်စွဲလံဒီး မ့မ့ၢ်လၢသုးက့လွံၢ်ဟီၣ်ကဝီၤအပူၤခီဒ်န့ၣ် မၤဝဲကဲလီၤ. သုးက့လွံၢ်ဟီၣ်ကဝီၤအပူၤန့ၣ် မၤဝဲကဲလီၤ. မၢဝဲဟဲခူၣ်ထူခူၣ်လွဲ မ့ၢ်လီၤလဲၤဆါနညီကသံၣ်ကဲသိးဒီးလၢပှၤခူၣ်ထူခူၣ်လွဲ ကျိၣ်စ့ဒူၣ်န့ၣ် ပှၤက့ၤကၠီၤဘၣ်လၢပှၤဖိပှၤမါအိၣ်တဂ့ၤ မၤဝဲဒၣ်ကဲန့ၣ်. ပှၤတဒူၣ်န့ၣ် တမ့ၢ်အဲၣ်ဒိးအပှၤကလုာ်လဲၤထီၣ်လၢထီဘၣ်. နကွၢ်စၢ်ကၠီၤလါထီၣ်အကိးမုၢ်နံၤန့ၣ် နဆိကမိၣ်န့ၣ် ပဝဲပှၤကညီဖိလဲၤမၤန့ၢ်ဧါ န့ၢ်ဘၣ်. န့ၢ်လၢဒဝဲၤသးလၢပှၤကညီလၢပတီၢ်ထီလီၤဒိးမၤဝဲ မ့ၢ်လၢအပှၤကလုာ်တဒိးမၤဝဲဒၣ်ဘၣ်. န့ၣ်တၢ်န့ၣ်အဘၣ် တၢ်လၢနတၢ်တမံၤလၢအိၣ်လၢနထံလီၢ်ကီၢ်ပူၤ တၢ်ထူးတၢ်တီၤတမံၤလၢအိၣ်လၢနထံလီၢ်ကီၢ်ပူၤန့ၣ် နကဘၣ်မၤအီၣ်မၤအီလၢနကစၢ်ထံဖိကီၢ်ဖိတမ့ၢ်ဧါ. နမ့ၢ်မၤထီၣ်ကိးမုၢ်နံၤနာ်က့ နကဘၣ်တူၢ်လိာ်နကစၢ်ထံဖိကီၢ်ဖိပှၤကညီဖိတမ့ၢ်ဧါ. ကဲသိးနပှၤကညီဖိကလဲၤထီၣ်လဲၤထီမၤအီၣ်မၤအီကသ့တမ့ၢ်ဧါ. နပှၤကညီဖိအီၤဒုး အတၢ်အီၣ်တၢ်အီတနံၤဂီၢ်တနံၤဂီၢ်မးတအိၣ်ဘၣ်. အဝဲဒၣ်မ့ၢ်လဲၤဟၢပှၤကညီခါဂီၤနဟးထီၣ် ဘၣ်ဝဲယၤ အဝဲဒၣ်သုးက့လွံၢ်ဟီၣ်ကဝီၤအတၢ်အိၣ်မူ နကွၢ်ကၠီၤလါထီၣ်န့ၣ် ခါအိၣ်မဲတစိၤလဲၣ်. တမ့ၢ်ပှၤကညီလၢ သ့တၢ်ကူၣ်ဘၣ်ကူၣ်သ့လဲလိာ်ဝဲ ကဲကဲဟံၣ်ဖးဒိၣ်မတၤဒုဖးဒိၣ် ဟးအိၣ်ခိးအီၣ်တၢ်ယသးတဒီစါန့ၣ် တၢ်အိၣ်ဖှိၣ်သရၣ်တသ့ၣ်ညါဘၣ်ယတဲနၤ ဟးမၤသံလၢတၢ်အိၣ်ဖှိၣ်သရၣ် အီၣ်တၢ်အိၣ်ဖှိၣ်သရၣ်က့ ပှၤတဒူၣ်န့ၣ်ကဲကဲန့ၣ် အဝဲကဒဲဘၣ်ဖးဒိၣ်ညါ ဟါလၢအဂ့ၤတံၤ ဟါလၢအဂ့ၤ. အိ ယကတဲ နဟဲသံကွၢ်ယၤတၢ်ကတိၤဖျၢၣ်အံၤန့ၣ် အဝဲဒၣ်ယကတဲသုတစဲးဖိ. နဟဲသံကွၢ်ယၤတၢ်ကတိၤဖျၢၣ်အံၤ ယကတဲစဲးဖိ. တမံၤဂ့ၤတမံၤဂ့ၤ ဒီပုၢ်ဝဲၢ်သ့ၣ်နီၤ, နမၢစၢ်ကွၢ် ကီၢ်သူလ့ၤန့ၣ် KTLA ဂ့ၤ, DKBA ဂ့ၤ, PC ဂ့ၤ, KNLA, KNDO ခဲလၢာ်ကၠီပျီဒုးသကိးတၢ်အ့ၣ်လိာ်သးတဂ့ၤ, ဒီးခိၣ်နၢ်သ့ၣ်တဖၣ်န့ၣ် ဆီၣ်ထွဲလိာ်သးကဒဲကဒဲ. ဘၣ်ဒီး တၢ်လၢလၢအပှၤကလုာ်တစဲးဘၣ် လၢမၤသကိးလၢပယီၤမ့ၢ်ဂ့ၤ, မၤမူယ့ၤစ့ဝါဆါအီၣ်ပိာ်မုၣ်မ့ၢ်ဂ့ၤ, မတၤဒုတၢ်ဒူၣ်န့ၣ် မၤဝဲတဂ့ၤန့ၣ် ပှၤမၤသကိးတၢ်တပူၤဃီသ့ကိးဂၤဒဲးလီၤ. တုၤလၢမ့ၢ်မၤသကိးတၢ်တပူၤဃီသ့ကိးဂၤဒဲးလံန့ၣ် တုၤလၢမုၢ်တနံၤပန့ၢ်တၢ်သဘျ့န့ၣ် ပှၤကညီလၢဘၣ်သးထၢဘၣ်သးကီၢ်သူလ့ၤကီၢ်ခိၣ်န့ၣ်မး အတကဲကၠီၤနဒါဘၣ်သ့ၣ်တဘၣ်နီတမံၤမံၤဘၣ်. အတကဲသုးခိၣ်ကျၢၢ်နဒါဘၣ်သ့ၣ်တဘၣ်နီတမံၤဘၣ်, အတကဲဖုဘီဘၣ်သ့ၣ်တဘၣ်နီတမံၤဘၣ်, အတကဲဘိကၠီၤနံၤဘၣ်နာ်က့တဘၣ်နီတမံၤဘၣ်, အတကဲမူထူစ့ဖိဘၣ်နာ်က့တဘၣ်နီတမံၤဘၣ်. ကွၢ်လၢကမျၢၢ်န့ၣ် ကွၢ်လၢကမျၢၢ်ကဃုထၢဘီဒ်န့ၣ် အပာ်ထီၣ်က့ၤလၢဂၢၢ်ဂၢၢ်ကျၢၤကျၢၤယဲန့ၣ် ဝဲအံၤတမ့ၢ်ဘၣ် သုတၢ်အံၤ, သုတၢ်အံၤတမျိုးက့ၤဒီး သုတၢ်အံၤမ့ၢ် အဝဲဒၣ် သုဒုးဒၣ်သုဒုးစံးဘှါယ့ခီဧါ, မ့ၢ်သုဒုးပၠးကမျၢၢ်ခီလီၤဧါ, မ့ၢ်သုကမၤန့ၢ်ကမျၢၢ်ထံအထံအကီၢ်က့ၤဟီဧါ, သုတတဲပျီရှဲရှဲဘၣ်. မ့ၢ်ဧါ, ဒုးဝဲတၢ်တပူၤဃီမး ကဲသိးဒီးယဆိကမိၣ်ယဲသိးဒီး ပဒိၣ်တီနံမ့ၢ်ဂ့ၤ, ကၠီၤအဲၣ်နါမ့ၢ်ဂ့ၤ, တဲဒၣ်မ့ၢ်သ့မ့ၢ်ဘၣ်ယဲသိးဒီး ဖုကၠီၤနံၤသ့ၣ်ဂ့ၤ တဲဒၣ်မ့ၢ်သ့မ့ၢ်ဘၣ်မး, အဒံၣ်အဖိဟဲက့ၤလၢအဖီလာ် အဒံၣ်အဖိဟဲက့ၤလၢအဖီလာ်, ဘၣ်မနုၤအဃိသတးလဲၣ်, တၢ်စံးတၢ်ကတိၤတဘျီတခီၣ်န့ၣ် အဝဲကဲထီၣ်က့ၤဝဲဒၣ် တၢ်ထီဒါဘီဒုး ပှၤကွၢ်အီၣ်ပှၤတဂၤအံၤ မၤပသ့ဝဲလဲၣ်ဘျီဒုး ပှၤဟ့ၣ်လီၤသး, ပှၤဟ့ၣ်လီၤပှၤသးလၢပှၤသးသမူက့ၤမးနီၤ, ပှၤကဲသုးန့ၣ်, အဃိန့ၣ် ပှၤတဒူၣ်န့ၣ် အခိၣ်နူာ်တအိၣ်ဘၣ်ခီ, လီၤလီၤဆဲးခဲခဲအံၤန့ၣ် ကဲသိးဒီး KNU ခိၣ်နၢ်န့ၣ် အခိၣ်နူာ်ကဘၣ်အိၣ်, ကဲသိးဒီးအပှၤလီၤပြံလီၤပြါဒူၣ်ဒုးထီၣ်ဝဲတၢ်လၢအီၤတပူၤဃီ ဒုးထီၣ်ဝဲတၢ်ဒ်သိးန့ၣ် အကဘၣ်စၢဖှိၣ်ဝဲဒၣ်, ဝံၤန့ၣ် ဒုးထီၣ်ဝဲ တုၤလၢမုၢ်တနံၤပှၤကညီကီၢ်န့ၢ်လံန့ၣ် ပကဘၣ်ပၢလီၤပသးလံန့ၣ် အတလိၣ်လၢလၢ ခိၣ်နၢ်လၢအိၣ်ပာ်သ့ၣ်တဖၣ်အံၤ အကဘၣ်ပၢတၢ်ဘၣ်. ပှၤမ့ၢ်ဃုထၢပှၤကညီလၢဃၣ်ဃၢၤ ပှၤကညီလၢဃၣ်ဃၢၤပၢထီၣ်ဝဲ လၢပၢတၢ်သ့တဂၤလၢကမျၢၢ်ကဲးန့ၣ် တမ့ၢ်ဧါ. တၢ်လဲၣ်တၢ်တိၤန့ၣ် ဘၣ်အိၣ်ယဲန့ၣ်, တၢ်မုၢ်လၢ်ကွၢ်စိနာ်က့ကဘၣ်အိၣ်ယဲန့ၣ်. ကဲသိးဒီးခဲခဲအံၤန့ၣ် ပက့ၤမၤသကိးလၢ KNU တၢ်ဂ့ၢ်တၢ်ကျိၤတအိၣ်ဘၣ်, KNLA တၢ်ဂ့ၢ်တၢ်ကျိၤ တၢ်ကီတၢ်ခဲတအိၣ်ဘၣ် က့ၤသ့. ဘၣ်ဆၣ်သနာ်က့န့ၣ် ခီဖျိလၢပ KNU ခိၣ်နၢ်စှၤဂၤန့ၣ် မၤဝဲဒၣ် တၢ်လၢတမ့ၢ်တၢ်ဘျၢသဲစးအဖီခိၣ်ဘၣ်. နအိၣ်ခိးကွၢ်ဝဲတုၤလၢမုၢ်တနံၤနမ့ၢ်န့ၢ်တၢ်သဘျ့, မ့ၢ် online န့ၣ်အကီၢ်အိၣ်လံ, မ့ၢ် online န့ၣ်အကီၢ်အိၣ် နလဲၤထီဒါမ့ၢ် online န့ၣ် အဝဲကဲနတၢ်ကမၣ်လီၤ. ဘၣ်မနုၤအဃိသတးလဲၣ် နကဲကလုာ်ဒူၣ်နထီဒါကဒါ ဝဲဒၣ် နပဒိၣ်အဖျါကဒါ, ဒီး လၢမီၤဆံၣ်သူးတၢ်ဂ့ၢ်တၢ်ကျိၤတခါအံၤအဖီခိၣ်လၢ အဝဲဒၣ်ဟးဆါပိာ်မုၣ်မၤမူယ့ၤစ့ဝါဒီးသုးက့လွံၢ် casino အိၣ်တၢ်ဆါလီၤပိာ်မုၣ်အိၣ်သ့ၣ်တဖၣ်အံၤန့ၣ် သုမ့ၢ်က့ၤကွၢ်ကဒါက့ၤလၢပှၤကညီမုၢ်တနံၤပှၤကညီကီၢ်မ့ၢ်န့ၢ်န့ၣ် အဝဲဘီမုၢ်စၢဖှိၣ်ကရၢကကွၢ်ဝဲဒၣ်, နကဃ့ထီၣ်တကီၢ်မ့ၢ်ယၤ နကဘၣ်ဟအိၣ်လၢနကစၢ်ကီၢ်ဝဲဒၣ်ခဲလၢာ်မ့ၢ်ယၤ နကဃ့ထီၣ်ဘီမုၢ်စၢဖှိၣ်ကရၢကကွၢ်ဒၣ်န reputation က့ၤ ကကွၢ်ဒၣ်အီၤ နဃ့ထီၣ်တၢ်အံၤန့ၣ် မ့ၢ်နပၢနကစၢ်ကီၢ်သ့ဧါ နပၢတသ့ဘၣ် အဝဲကွၢ်နၤ နမၤ KNU ခဲခဲ အမ့ၢ်ကွၢ်ဝဲဒၣ်ခဲလၢာ်ကၠီပျီန့ၣ် အကလဲၤပၢအကီၢ်အံၤလၢ အကီၢ်မးတအိၣ်ဒီးအမၤဟးဂီၤထံဖိကီၢ်ဖိဘိကလုာ်လံ. တမ့ၢ်ယၤ, ပသးဟ့တမ့ၢ်ဘၣ်, ပတဲပၠးပ idea ဘၣ်ထံဖိကီၢ်ဖိမ့ၢ်နၢ်ဟူဘၣ် စကဲမူတၢ်တဲဝဲနာ်က့ ပဲာ်ထံနီၤဖးက့ၤမးနီၤ. တမ့ၢ်တၢ်ဒၣ်စကဲမူန့ၣ် တတဲလံတၢ်ဘၣ်. ပှၤကညီလၢအတနာ်စကဲမူဘၣ်နာ်က့န့ၣ် ပှၤဟးဂီၤဖိ, ဟးဂီၤအဃိန့ၣ် တနာ်စကဲမူဘၣ်. ဒီး ပှၤဆၢန့ၣ်အတၢ်ဂီၤအါမး ဘၣ်ဃးဒီးသုးခိၣ်အဲၣ်စ့ဝါအဆ့ကူဆ့ကၤန့ၣ်, ယဲယၤဒုး ယတၢ်အိၣ်မူန့ၣ်မး, ယတဲဒၣ်ဖျိဖျိပျါပျါပျီရှဲလီၤ ယသးတက့ၢ်ဘၣ်. ယတဲပျီရှဲရှဲလီၤ ယသးတက့ၢ်ဘၣ်. ပှၤဘၣ်သးသးက့ၢ်လၢယဖီခိၣ်န့ၣ် ယတခဲဘၣ်. ဘၣ်မနုၤအဃိသးလဲၣ် တၢ်ဆိၣ်ဂ့ၤဘၣ်ယၤလီၤ. တၢ်လၢပှၤသးက့ၢ်လၢနဖီခိၣ်န့ၣ် တမ့ၢ်ပှၤလဲၤထီၣ်လဲၤထီဘၣ်. အဃိန့ၣ် ကၢ်သိးသုးခိၣ်အဲၣ်စ့ဝါဆ့ကၤသ့ၣ်ဂ့ၤနီၤ, ယဲယတတုၤဝံၤဘၣ်. အက့ၤလၢခဲန့ၣ်နာ်က့ အဝဲ ယဆၢမုၢ်လၢ်လၢဝဲကဒုးတၢ်, အကပာ်သးကျၢၤမုၢ်ထုလၢကဒုးတၢ်လၢထံကီၢ်ဒီးပှၤကလုာ်အဂီၢ်လီၤ. ဘၣ်ဆၣ်သနာ်က့ဒီး ခီဖျိလၢပပှဲၤပှၤကညီဖိသ့ၣ်တဖၣ်သးဆါအီၤန့ၣ်လၢ အဝဲတတဲလီၤသး အဝဲတတဲတၢ်မ့ၢ်တၢ်တီဘၣ်တခါ ဒီးပှၤကညီတနီၤဒုးသူၣ်ဟ့သးဟ့အီၤတုၤလၢဒွဲၣ်အူအီထီၣ်အဆ့ကၤအိၣ်, ဒီးပှၤကညီလၢဆါန့ၢ်အဆ့ကၤအိၣ်ဒံးလၢအဖးနာ်က့န့ၣ် တဝံၤလၢအမဲာ်ပူၤယဲယဲန့ၣ်လီၤ. အဃိန့ၣ် ပမ့ၢ်ဘၣ်တဲန့ၣ် ပပှဲၤပှၤကမျၢၢ်န့ၣ်မ့ၢ်နီၤ ယအဲၣ်ဒိးတဲဝဲသုးမုၢ်သံၣ်ဘိ သုမ့ၢ်မၤလၢသုထံကီၢ်ဒီးပှၤကလုာ်အဂီၢ်န့ၣ် မၤအီၤဘျီဘျီ ပျီပျီရှဲရှဲ, သုမ့ၢ်အိၣ် DKBA အိၣ် DKBA သုမ့ၢ်အိၣ် KNLA အိၣ် KNLA ဘၣ်ဆၣ်သုတဘၣ်လိၣ်လံၣ်ထံဖိကီၢ်ဖိဘၣ်. တၢ်လၢထံဖိကီၢ်ဖိန့ၣ် အဝဲဆီၣ်ထွဲမၤစၢၤနၤန့ၣ် ဃုာ်ဒီးကျိၣ်စ့ ဃုာ်ဒီးတၢ်ဂံၢ်တၢ်ဘါ အိၣ်ဆူၣ်အိၣ်ချ့ဘၣ်နာ်က့လဲၣ် ကျိၣ်စ့သ့ၣ်တဖၣ်န့ၣ် အဝဲကဲဒၣ်လၢအဝဲတကးဒံးဘၣ်န့ၣ် တၢ်ထုကဖၣ်ပာ်. အဃိန့ၣ် ယတအဲၣ်ဒိးလၢ နသုပကတဲလဲၣ် အဝဲ ပှၤသူၣ်ဒိၣ်သးဟ့ကဒါသုလၢခံတက့ၢ်မ့ၢ်နီၤ. ပှၤကညီတဒူၣ်န့ၣ် မ့ၢ်သးအိၣ် KTLA ဒီးကဆီၣ်ထွဲ KTLA, တဒူၣ်န့ၣ်ဟီဒ်န့ၣ် မ့ၢ်သးအိၣ် KNLA ကဆီၣ်ထွဲ KNLA အဃိသတးန့ၣ် မၤမ့ၢ်ရှ့ တကွဲးစံးဘၣ်ဝဲခဲခဲအံၤန့ၣ် အဝဲဒၣ်ပဘၣ်တဲလၢ ပှၤကညီဒုးဒွဲၣ်ထီၣ်အဆ့ကၤဒီဒူၣ်တသိးလၢအဆ့ကၤဘၣ်သ့ၣ်အိၣ်ဒီဒူၣ်, ဘၣ်မနုၤအဃိသးလဲၣ် ခီဖျိလၢအတၢ်ဖံးတၢ်မၤန့ၣ် တဖျါပျီပျီရှဲရှဲဘၣ်, တၢ်န့ၣ်ခိၣ်နၢ်တဂၤတၢ်ဖံးတၢ်မၤတမ့ၢ်ဘၣ်. ဘၣ်ဃးဒီးသုးခိၣ်အဲၣ်စ့ဝါဆ့ကၤန့ၣ် ဒီးယကတဲဖးသီခါတစဲးဖိ, သုးခိၣ်အဲၣ်စ့ဝါကယၤ ပှၤတမၢယတဲပၠးဘၣ်နၤမ့ၢ်နီၤ. သုးခိၣ်အဲၣ်စ့ဝါဆ့ကၤလၢပှၤဆါတလၢာ်ဘၣ်န့ၣ် မ့ၢ်ပှၤဘၣ်က့ၤဆှၢလီၤကဒါလၢနအိၣ်ဧါ, မ့တမ့ၢ်ဟီဒုးဘၣ်တဝံၤဧါန့ၣ် ပှၤမၢဟၢစတဲကျၢတစဲးဖိနီၤ. အဃိန့ၣ် ဘၣ်မနုၤအဃိသးလဲၣ် ပှၤအါဒံအါဂၤန့ၣ် တဘၣ်သးဆါမ့ၢ်န့ၢ်နာ်က့ တဘၣ်သးဆါလၢၤဘၣ် ယဲယဲန့ၣ်မ့ၢ်. ဘၣ်မနုၤအဃိသးလဲၣ် ခိၣ်နၢ်တဂၤလၢတပာ်လုၢ်ပာ်ပှ့ၤဝဲဒၣ်အထံဖိကီၢ်ဖိဘၣ်န့ၣ် အဝဲဒၣ် အထံဖိကီၢ်ဖိနာ်က့ တပာ်လုၢ်ပာ်ပှ့ၤအီၤမ့ၢ်. အဝဲအဃိန့ၣ် ကမျၢၢ်ထံဖိကီၢ်ဖိနီၤ, စကဲမူန့ၣ် တဟဲ live ဘၣ်နာ်က့ တမ့ၢ်လၢဝဲဒၣ် ဝဲပတချုးဘၣ်မ့ၢ်နီၤ, ပတချုးဘၣ်. တလီၤတၢ်စံးတၢ်ကတိၤနာ်က့ ပတဲန့ၣ် အသယုၢ်မ့ၢ်အိၣ် အဘျုးအဖှိၣ်မ့ၢ်အိၣ်မး ပကတဲန့ၣ်ဧါ. အဃိန့ၣ် မနမ အဝဲဒၣ် ဖးသီခါက့ၤလီၤပၠးလီၤ ဖးသီခါ, ပှၤအိၣ်လၢ ဖးသီခါ အိၣ်လၢမါဖိသၣ်လံဒီး ပှၤဟးက့ၤလီၤဘၣ်. ပှၤကညီပှၤပိာ်ခွါတဂၤမ့ၢ်တဲအၢတဲသီအဖိအမါလၢ line ခိၣ်လံဘျီဒုန့ၣ် အသးတအိၣ်အမါလၢၤဘၣ်လီၤ. ဖးသီခါ ယဆိကမိၣ်ဟးက့ၤထီၣ်အမဲရကၤဘူၣ်လၢၤပၠးလီၤ. ဟးက့ၤထီၣ်ဒုး ဖးသီခါက့ၤထီၣ်လၢအမဲရကၤကီၢ်ဒီး ဘၣ်လၢအိၣ်ခိးဘၣ်လၢဟံၣ်လီၤ. မၤသံအီၤဘၣ် ဆ့ၣ်နီၤတဲအလီၤလီၤ. ကဲသိးဖးသီခါန့ၣ်လဲၤမၤသံလဲၤအိၣ်လၢထီၣ်ပူၤတစိၤသး အဝဲဒၣ်ပကတဲလဲၣ် အဝဲ လၢနဂီၢ်အဘျုးအဖှိၣ်နီတမံၤဝဲလဲၣ်နီၤ. လၢအက့ၤလီၤန့ၣ်ဟီ အဝဲခးကျိသ့ကဲဟီ နဘၣ်ကွၢ်ကဒါ အဃိန့ၣ် ဒီပုၢ်ဝဲၢ်သ့ၣ်နီၤ ခဲမုၢ်ဆ့ၣ်ဘၣ်ပခဲတဲအါလၢအဝဲဒၣ်သုးက့လွံၢ်ဟီၣ်ကဝီၤတစဲးဖိနီၤ. တနံၤညါဟီဒ်န့ၣ် ပအဲၣ်ဒိးတဲဘၣ်သးထံကီၢ်တၢ်အိၣ်သးတစဲး ဒီးကမျၢၢ်လၢထံၣ်ကမၣ်တၢ် KTLA မ့ၢ်ဂ့ၤ ကမျၢၢ်လၢအဝဲဒၣ်ထံၣ်ကမၣ် KNLA မ့ၢ်ဂ့ၤနီၤ တၢ်လၢတၢ်ခဲလၢာ်တၢ်ခဲလၢာ်တမံၤဃီလီၤ. အဃိန့ၣ် ပှၤကညီတနီၤဆိကမိၣ်လၢသုးခိၣ်ကျၢၢ်နဒါန့ၣ် ဘၣ်သးကဲဘၣ်သးကညီဒီကလုာ်အဝဲဒၣ်ကီၢ်ခိၣ်တမ့ၢ်ဘၣ်. ခဲခဲအံၤန့ၣ် ခီဖျိလၢအဝဲကဲဒၣ် KTLA တၢ်ကရၢကရိအဃိန့ၣ် အဝဲကဲအခိၣ်ကတၢၢ်ကဲန့ၣ်လီၤ. လၢမုၢ်တနံၤန့ၣ် ပှၤမ့ၢ်တယွ့အီၤနီတဂၤဘၣ်န့ၣ် အကစၢ်ဒၣ်ဝဲပာ်ထီၣ်သးတသ့ဘၣ်. တၢ်တခါန့ၣ်န့ၣ် ပာ်လၢသုးခိၣ်နူာ်ကိပူၤတစဲးဖိ အဃိန့ၣ် ပှၤကညီလၢ ဘၣ်သးဆီၣ်ထွဲဘၣ်သး KTLA မ့ၢ်ဂ့ၤ သုတဘၣ်လိၣ်သူၣ်ဟးဂီၤသးဟးဂီၤဘၣ်. သုမ့ၢ်က့ၤကွၢ်ကဒါက့ၤဖဲလၢဘၣ်မနုၤအဃိသးလၢအဘၣ်ဆီၣ်သနံးအီၤလဲၣ် ဘၣ်မနုၤလၢဘၣ်ကဲဖိၣ်ဃဲထီဘိလဲၣ်န့ၣ်နီၤ အတၢ်ဂ့ၤတၢ်ဝါအိၣ်အဃိန့ၣ်လီၤ. နဟးကွၢ်ဝဲပှၤကညီလၢအမၤနၢၤတၢ်န့ၣ် ပှၤစှၤဂၤလီၤ. ပှၤကညီအါဂၤနတမၤနၢၤတၢ်ဘၣ်နီၤ. အဃိန့ၣ် အဝဲယအဲၣ်ဒိးတဲလၢလီၢ်ခံကတၢၢ်န့ၣ် စံးဘျုးဘၣ်သုကိးဂၤဒဲးလၢသုတၢ်ဆီၣ်ထွဲမၤစၢၤဒံး KTLA ဒီးသုသးဆူၣ်ဒံးလၢ KTLA အဃိန့ၣ်နီၤ အဝဲဒၣ် ယသးခုဒီးယစံးဘျုးဘၣ်သုကိးဂၤဒဲးလီၤ. မ်ယွၤဆိၣ်ဂ့ၤသု မ်ယွၤဆိၣ်ဂ့ၤယသုးမုၢ်သံၣ်ဘိလၢထံလီၢ်ကီၢ်ပူၤ လၢအိၣ်လၢတၢ်မဲာ်ညါမ့ၢ်ဂ့ၤ အိၣ်လၢတၢ်လီၢ်ခံမ့ၢ်ဂ့ၤ လၢဟ့ၣ်လီၤသးလၢထံကီၢ်ဒီးပှၤကလုာ်အဂီၢ်မ့ၢ်ဂ့ၤ ဒီးထီၣ်ပိၢ်တနီၤနီၤလၢဟးဃုတၢ်ဆီၣ်ထွဲမၤစၢၤဒီးမၤစၢၤက့ၤအသုးမုၢ်သံၣ်ဘိမ့ၢ်ဂ့ၤ မ်ယွၤကလဲၤတၢ်ဒီးသု မ်ယွၤကဆိၣ်ဂ့ၤသုကိးဂၤဒဲးနီၤ. လၢနံၣ်ထီၣ်သီခဲကၠီၤန့ၣ် သုတၢ်သူၣ်ဖှံသးညီ အဝဲဒၣ် တၢ်သူၣ်ဖှံသးညီ တၢ်သူၣ်ဒူသးဒူလၢသုထံကီၢ်ဒီးပှၤကလုာ်အဂီၢ် ပှၤကညီလၢဆၢထၢၣ်လၢထံကီၢ်ဒီးပှၤကလုာ်အဂီၢ်န့ၣ်နီၤ ကဘၣ်ဆိၣ်ဂ့ၤဝဲဒၣ် ကဘၣ်ဆိၣ်ဂ့ၤအါန့ၢ်ဒံးခဲခဲအံၤဒံးနီၤ ခီဖျိလၢနံၣ်ထီၣ်သီအဃိန့ၣ်နီၤ စကဲမုၢ်န့ၣ်တလီၤမၢ်ဘၣ်နီၤ ဖဲသုကမၤစကဲမုၢ်န့ၣ် ယကတဲသုလီၢ်ခံကတၢၢ်လီၤ. ယအိၣ်ထံကီၢ်တဘ့ၣ်ထံကီၢ်မနုၤလဲၣ် သုသ့ၣ်ညါမ့ၢ်ဧါ. သုကမၤကီၢ်သုမၤဟးဂီၤယသုးသ့ၣ်ယလၤကပီၤမၤတ့ၢ်တ့ၢ်ခဲဘၣ်. မုၢ်တနံၤလၢယထံကီၢ်မ့ၢ်န့ၢ်န့ၣ်ဘၣ်လီၤ. နဝၤ သုဆိကမိၣ်လၢ KTLA တၢ်ကစီၣ်သန့ စကဲမုၢ်ဖျၢၣ်န့ၣ် မ့ၢ်လီၤပှီၢ်ဝံၤဟဲထီၣ်လၢ live ခိၣ်မ့ၢ်တဘူၣ်ဘၣ်န့ၣ် သုဆိကမိၣ်သုကနၢၤ KTLA လံန့ၣ် ဆိကမိၣ်တဂ့ၤ. တၢ်ဖံးတၢ်မၤလၢယမၤန့ၣ်မး ယတကတိၤတၢ်ပာ်လီၤစုကဝဲၤအဂ့ၢ်နီတဘျီဘျီဘၣ်လၢနသုန့ၣ်မး. အဃိန့ၣ် တၢ်ဘျုးဖးဒိၣ်ကိးဂၤဒဲး ယွၤဆိၣ်ဂ့ၤသုကိးဂၤဒဲး.